တနံၤညါအံၤ ပကတဲနၢ်ပၢၢ်အါထီၣ်ဘၣ်ဃးဒီးတၢ်ရ့လိာ်သးဒီးကစၢ်ယွၤ, တၢ်သူတၢ်ဆၢထီၣ်ဒီးကစၢ်ယွၤလၢတၢ်လီၢ်လၢဘှံးဘှီးအပူၤ, အဝဲဒၣ်ယအဲၣ်ဒိးတဲယၤအံၤပှၤတဂၤလၢ နကသ့ၣ်ညါအီၤအါထီၣ်န့ၣ်န့ၣ် ကျဲအိၣ်လီၤတဘိလီၤလၢနဘၣ်သူတၢ်ဆၢကတီၢ်ဒီး နမ့ၢ်တသူတၢ်ဆၢကတီၢ်ဒီးနီတဘျီဘၣ်န့ၣ်န့ၣ် နတသ့ၣ်ညါအီၤဘၣ်, နတသ့ၣ်ညါအီၤနီၢ်ကီၢ်ကီၢ်ဘၣ်, နသ့ၣ်ညါထွဲလီၤအီၤ စီၤသူစီၤဝါပှၤဂၤန့ၣ် အမံၤကန့ၣ်ကန့ၣ်, နအံၤနမ့ၢ်တဟဲရ့လိာ်သးဒီးဘူးဘူး တဲသကိးတၢ်တနံၤဘၣ်တနံၤ လဲၤသကိးတၢ်တနံၤဘၣ်တနံၤကန့ၣ်န့ၣ်, နတဲလၢနသ့ၣ်ညါအီၤနီၢ်ကီၢ်ကီၢ်တသ့ဘၣ်, နသ့ၣ်ညါလီၤလၢအမံၤလီၤ. အဃိန့ၣ်တမံၤဃီလီၤ ကျဲတဘိလၢနကသ့ၣ်ညါအါထီၣ်ဝဲဒၣ်ကစၢ်ယွၤန့ၣ်န့ၣ် သ့ကျဲအိၣ်လီၤတဘိလီၤလၢနဘၣ်သူတၢ်ဆၢကတီၢ်ဒီးနီၤ. အဃိန့ၣ် တၢ်သိၣ်လိတနံၤညါအံၤန့ၣ် အဆီတလဲဝဲဒၣ်ယတၢ်ထံၣ်, ယတၢ်ဆိကမိၣ် ယတၢ်ပာ်သး, ယတၢ်ဆၢတဲာ်, ယကတဲကၢ်အီၤ, အမၤစၢၤယၤလၢ ယတၢ်ဆၢတဲာ်သးလၢ ရ့လိာ်သးဒီးကစၢ်ယွၤ, မၤထူၣ်ဖျဲးယၤဖးဒိၣ်ညါလၢယဂီၢ်တဂၤနီၤ, လၢအပူၤကွံာ်ယဲန့ၣ် ယတၢ်ဘၣ်ကွၢ်ဆၢၣ်မဲာ်အိၣ်ယဲဒ်သိးလၢ ယအဲၣ်ဒိး ယသ့ၣ်ညါ ယကဘၣ်ရ့လိာ်သးဒီးကစၢ်ယွၤ, ယဘၣ်သူတၢ်ဆၢဒီးကစၢ်ယွၤလၢဂီၤဂီၤ, နာ်က့ဒီး ယမၤတန့ၢ်ကိးဂီၤဒဲးဘၣ်, ယမၤတတီၤဖိလၢခံ, အဝဲဒၣ် ပတုာ်ဂၤဒီး လၢခံတနံၤမၤဂၤဒီး ယတၢ်အိၣ်ဒီး အဆၢထီၣ်တဲာ်ကန့ၣ်နီၤ, နစးဝဲတၢ်သိၣ်လိလၢယမၤလိဘၣ်တခါအံၤ ဝံၤဒုးကဲထီၣ်တၢ်ထူၣ်ဖျဲးလၢယဂီၢ်ဖးဒိၣ်ညါအဃိန့ၣ်, ယအဲၣ်ဒိးဟဲနီၤဟဲခီပဝဲဒၣ်တနံၤညါအံၤနီၤ, ဒီးယနာ်လၢကဲထီၣ်တၢ်ထူၣ်ဖျဲးလၢသုဂီၢ်စ့ၢ်ကီး. အဃိန့ၣ် ဆိကတၢၢ်ယအဲၣ်ဒိးတဲယၤအံၤနီၤ, ပှၤတဂၤလၢ ပမ့ၢ်တသူတၢ်ဆၢကတီၢ်ဒီးဘၣ်န့ၣ်န့ၣ် ပသ့ၣ်ညါအီၤအါထီၣ်တသ့ဘၣ်. ကျဲအိၣ်တဘိလီၤလၢပဘၣ်သူတၢ်ဆၢကတီၢ်ဒီး ဖဲ 1 ကရံၣ်သူး အခိၣ် 1 ဆၢဖိ 9 နီၤ, ကစၢ်ယွၤလၢအကိးဃီၤသု, ဒ်သိးသုကရ့လိာ်မုာ်လိာ်သုသးဒီးအဖိခွါ ပကစၢ်ယ့ၣ်ၡူးခရံာ်န့ၣ် ကြၢးဘၣ်တၢ်နာ်န့ၢ်အီၤလီၤ. တၢ်တမံၤလၢကစၢ်ယွၤဃုဝဲ ကစၢ်ယွၤကိးထီၣ်ဝဲဒၣ်နၤနၤယၤယၤ န့ၣ်မတၤလဲၣ်, လၢပကရ့လိာ်သးဒီး ကစၢ်ယွၤလူၤဃုဝဲဒၣ်လၢ ပှၤခရံာ်ဖိ လၢကသူတၢ်ဆၢကတီၢ်ဒီး ကရ့လိာ်သးဒီး ပှၤခရံာ်ဖိန့ၣ်အိၣ်ဝဲဒၣ်ခံကလုာ် နမ့ၢ်ပာ်သးနီၤ, နထံၣ်ဘူးယၤ ပှၤခရံာ်ဖိအိၣ်တကလုာ်န့ၣ် နကွၢ်ဝဲတၢ်အိၣ်မူန့ၣ်န့ၣ် နကွၢ်မဲာ်အနါန့ၣ် ပှဲၤထဲတၢ်ကိၢ်တၢ်ဂီၤလီၤ. လီၤဝဲ peace တၢ်သးလၢမုာ် တၢ်မုာ်တၢ်ခုၣ်လၢအသးပူၤတအိၣ်ဘၣ်နီၤ. နကွၢ်န့ၣ် ခိၣ်တဂၢၢ်ခံတဂၢၢ် ဘၣ်ကိၢ်ဘၣ်ဂီၤလၢအံၤလၢန့ၣ်နီၤ, တၢ်ကီတၢ်ခဲမ့ၢ်ဘၣ်ကွၢ်ဆၢၣ်မဲာ်တခါခါ ကလံၤမုၢ်မ့ၢ်ဟဲတခါခါနီၤ, လၢသးသမူတၢ်အိၣ်မူပူၤ ကလံၤမုၢ်တခါခါမ့ၢ်ဂ့ၤ, တၢ်ကီတၢ်ခဲတခါခါမ့ၢ်ဂ့ၤန့ၣ် မ့ၢ်ဘၣ်ကွၢ်ဆၢၣ်မဲာ်န့ၣ် ဘၣ်ကိၢ်ဘၣ်ဂီၤလီၤ, မံတန့ၢ်ဘၣ်, ခိၣ်တဂၢၢ်ခံတဂၢၢ်ဘၣ်, သူတဂၢၢ်သးတဂၢၢ်ဘၣ်, ဘၣ်ကိၢ်ဘၣ်ဂီၤ, ပှၤခရံာ်ဖိယၤန့ၣ်အိၣ်တကလုာ်, နကွၢ်အမဲာ်အနါမတၤန့ၣ် ပှဲၤထဲလီၤတၢ်ဘၣ်ကိၢ်ဘၣ်ဂီၤလီၤ. ပှၤယၤန့ၣ်တကလုာ်, ဒီးနကထံၣ်ဒီးပှၤခရံာ်ဖိတကလုာ်လၢဂၢၢ်ဂၢၢ်လီၤ. နကွၢ်ဖျါဂၢၢ်ဂၢၢ်လီၤ ပှၤခရံာ်ဖိတဂၤအံၤန့ၣ်, အဝဲ တၢ်အိၣ်သးကဆီတလဲကလဲၣ်န့ၣ် အဝဲဖျါဂၢၢ်ဂၢၢ်လီၤ. ဘၣ်ကွၢ်ဆၢၣ်မဲာ်တၢ်မတၤလဲၣ် ကလံၤမုၢ် မနုၤတကလုာ်လဲၣ်လၢဟဲနုာ်လီၤလၢတၢ်အိၣ်မူန့ၣ် အဝဲဖျါဂၢၢ်ဂၢၢ်လီၤ. တဖျါဟူးဝးဘၣ်ကိၢ်ဘၣ်ဂီၤမတၤဘၣ်, နံၤကမှံကဲ, သးဝံၣ်စံးထီၣ်ပတြၢၤကစၢ်ယွၤကဲ, လဲၤဒ်လၢသရိာ်ကိးနွံဒဲး, ပကတဲလၢလဲၤထီဘိတဘိယူၢ်ဃီ, မၤဒ်ကစၢ်ယွၤတၢ်မၤ, အီၣ်န့ၢ်, မံန့ၢ်, ပှဲၤဒီးတၢ်ဂံၢ်တၢ်ဘါဖျါဂၢၢ်ဂၢၢ်လီၤ. ဘၣ်မနုၤဃိလၢနဘၣ်ထံၣ်ဝဲဒၣ် ပှၤခံကလုာ်လီၤဆီလိာ်သးလဲၣ်. ပှၤခရံာ်ဖိလၢ အဂၢၢ်ဂၢၢ်တဒူၣ်န့ၣ်န့ၣ် ဘၣ်မနုၤဃိဘၣ်ဂၢၢ်လဲၣ်. နသ့ၣ်ညါသ့လၢခီဖျိလၢ အသူတၢ်ဆၢထီၣ်ဒီးကစၢ်ယွၤ တၢ်ကီတၢ်ခဲဟဲနၤဖျါဂၢၢ်ဂၢၢ်လီၤ. ဘၣ်မနုၤဃိအဘၣ်ကဲပှၤကဲတကလုာ်လဲၣ်. ခီဖျိလၢနသ့ၣ်ညါသ့လၢပှၤတဒူၣ်န့ၣ် အသူတၢ်ဆၢထီၣ်ဒီးကစၢ်ယွၤ ကိးနံၤဒဲးထီဘိတဘိယူၢ်ဃီလီၤ. အဝဲကဲပှၤတကလုာ်လၢ meditate ဆိကမိၣ်ကစၢ်ယွၤအတၢ်အၢၣ်လီၤအီလီၤ ကစၢ်ယွၤကလုၢ်ကထါ မုၢ်ဆါစဲးလၢမုၢ်နၤ ပှၤတကလုာ်န့ၣ် ကဲကဲန့ၣ် မ့မ့ၢ်လၢပှၤဝဲတကလုာ် ပှဲၤထဲတၢ်ဘၣ်ယိၣ်ဘၣ်ဘှီနီၤ, ကဲပှၤခရံာ်ဖိစ့ၢ်ကီးလီၤန့ၣ် ပှဲၤထဲတၢ်ဘၣ်ယိၣ်ဘၣ်ဘှီ ဘၣ်မနုၤဃိဘၣ်ကဲပှၤယါန့ၣ်လဲၣ်. ခီဖျိလၢတၢ်သူတၢ်ဆၢထီၣ်ဒီးကစၢ်ယွၤတအိၣ်ဘၣ်, တၢ်သူတၢ်ဆၢထီၣ်ဒီးကစၢ်ယွၤကလုၢ်ကထါတအိၣ်ဘၣ်. အတၢ် meditate အတၢ်ဆိကမိၣ်ကစၢ်ယွၤ တၢ်အၢၣ်လီၤအီလီၤ ကစၢ်ယွၤကလုၢ်ကထါ လၢအတၢ်အိၣ်မူပူၤမုၢ်ဆါစဲးလၢမုၢ်နၤတအိၣ်ဘၣ်. အဃိန့ၣ် တုၤလၢတၢ်ကီတၢ်ခဲဟဲန့ၣ် ဘၣ်ကိၢ်ဘၣ်ဂီၤ. ကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ်တၢ်ချံ, တၢ်ချံ နုာ်လီၤလၢနပူၤလံ, နအီန့ၢ်အီၤလံမ့ၢ်ယါနီၤ, နဒၢနုာ်လီၤခီဖျိလၢနဖးကစၢ်ယွၤကလုၢ်ကထါ နနၢ်ဟူကစၢ်ယွၤကလုၢ်ကထါ, အဃိန့ၣ် ကစၢ်ယွၤကလုၢ်ကထါမ့ၢ်ဝဲဒၣ်တၢ်ချံ နုာ်လီၤလၢနပူၤ, နာ်က့န့ၣ်န့ၣ် မ့ၢ်နုာ်လီၤလီၤတနွံတဘျီ, ဘျၢဒုးဃုသီတီၢ်ပူၤဟီဒုးန့ၣ်န့ၣ် နတၢ်ဆူမဲ နသူလီၤထဲတၢ်ဆူမဲလၢနပူၤလီၤ. လၢတကးဒံးဘၣ် နလူန့ၢ်ပှၤထံကိးနံၤဒဲး, တၢ်ဆူမဲအီၤမ့ၢ်မတၤလီၤ. တၢ်ဆူမဲအီၤဒုးန့ၣ်န့ၣ် မ့ၢ်ဝဲဒၣ်မတၤလဲၣ်န့ၣ် တၢ်လၢတမ့ၢ်ကစၢ်ယွၤကလုၢ်ကထါဘၣ်နီၤ, တၢ်လၢဟီၣ်ခိၣ်ချၢအံၤ ကမ့ၢ်ဒၣ်တၢ်ကစီၣ် ပှၤအ့ၣ်လိာ်သးဝါလိာ်သး တၢ်သံတၢ်ပှၢ်မတၤအံၤန့ၣ်နီၤ, ကနၣ်ဝဲဒၣ်ပှၤဆိၣ်တၢ်ထုတၢ်မတၤ ဘၣ်သ့ၣ်ကရ့ဘၣ်သကိးလၢအကမၣ်, ရ့ဘၣ်သကိးကမၣ်န့ၣ် ကဲတၢ်ဆူတၢ်မဲအံၤလီၤ. ဘၣ်မနုၤဃိလဲၣ် တနံၤနံၤနနၢ်ဟူအကတိၤတၢ်မတၤလဲၣ်, ကတိၤထဲတၢ်ကိၢ်တၢ်ဂီၤ, ကတိၤထဲ အဝဲဒၣ် ကတိၤဆါဝဲဒၣ်ပဒိၣ်ခိၣ်နၢ်မတၤတၢ်သ့ၣ်တဖၣ်န့ၣ်နီၤ, ကတိၤထဲတၢ်လၢတၢ်နာ်စၢ်သ့ၣ်တဖၣ်, မၤတန့ၢ်လၢၤဘၣ်, မၤတကဲလၢၤဘၣ်, အီၣ်တအိၣ်လၢၤဘၣ်, ကါပှ့ၤထီၣ်လံ, သိပှ့ၤထီၣ်လံ, ဒၢးပှ့ၤထီၣ်လံ, ဟီၣ်ခိၣ်ကလီၤပှီၢ်လီၤ, ပှၤကဟဲမၤသံဝဲလီၤ, အိၣ်ထဲတၢ်သ့ၣ်တဖၣ်န့ၣ်နီၤ, တကးဒံးဘၣ် ကတိၤဝဲဒၣ် ကတိၤဆါဝဲဒၣ်တၢ်ဖိသရၣ်အဂ့ၢ်, ကတိၤဆါဝဲဒၣ်ကီၢ်ခိၣ်ကီၢ်နၢ်, အိၣ်ထဲတၢ်သ့ၣ်တဖၣ်န့ၣ်န့ၣ် ကဲထဲတၢ်ဆူမဲနီၤ, ဒီးအဝဲ လီၤသိး နတၢ်ဆူမဲခါန့ၣ်န့ၣ် လၢဟဲနုာ်လီၤလၢနပူၤလံ လၢနလူန့ၢ်ပှၤထံ, ဒီးနလူထံဒီနွံဆိကမိၣ်မးနီၤ, တနွံန့ၣ်တဘျီလီၤ, နလူလီၤဝဲဒၣ်ကစၢ်ယွၤကလုၢ်ကထါ တၢ်ချံဝဲန့ၣ်လၢနပူၤ, နဃုသီတီၢ်ပူၤန့ၣ် အိၣ်ထဲတၢ်ဆူမဲတပူၤန့ၣ်န့ၣ် လူန့ၢ်အီၤထံကိးနံၤဒဲးလၢနပူၤ ဆိကမိၣ်မတၤကနၢၤလဲၣ်. အဃိန့ၣ် နမ့ၢ်ဖးလၢလံာ်စီဆှံအသီတကတြူၢ်န့ၣ် ကစၢ်ယ့ၣ်ၡူးခရံာ်ဟ့ၣ်တၢ်ဒိတၢ်တဲာ်န့ၣ် တၢ်ဆူမဲ ဟဲ choke ဟဲ ပတဲလဲၣ် ဟဲကဲဘၢအံၤဝဲဒၣ် တၢ်ချံဝဲန့ၣ်, အဃိန့ၣ်န့ၣ် နကွၢ်ကတီၤဒိၣ်လၢတၢ်ဆူမဲဒၣ် နကိာ်ပူၤဒီးကအိၣ်ထဲလီၤ တၢ်ကိၢ်တၢ်ဂီၤ, အိၣ်ထဲ မ့ၢ်ကစၢ်ယွၤကလုၢ်ကထါကဲတၢ်မူ, နဘၣ်သူၣ်ထီၣ်ဆၢထီၣ်ဒီးကစၢ်ယွၤ နဘၣ်ပာ်ဒိၣ်ကစၢ်ယွၤကလုၢ်ကထါ ပာ်လုၢ်ပာ်ပှ့ၤကစၢ်ယွၤကလုၢ်ကထါ, အကဲတၢ်မူ, အကဲတၢ်ကပီၤ, ကဲတၢ်ဂံၢ်တၢ်ဘါ, energy source တၢ်ဂံၢ်တၢ်ဘါ အထူအထံးအခီၣ်ထံးခီၣ်ဘိန့ၣ် ဟဲလၢပလဲၣ် ဟဲလၢကစၢ်ယွၤလီၤ. နမ့ၢ်တအိၣ်, နမ့ၢ်တလဲၤဃ့ၢ်ဂီၤဆူ တၢ်ဂံၢ်တၢ်ဘါ အကစၢ် တၢ်ဂံၢ်တၢ်ဘါအထူထံးအခီၣ်ထံးဘၣ်န့ၣ်န့ၣ် ယံာ်ထီၣ်ယံာ်ထီၣ်လၢနကလီၤဘှံးလီၤ. ဘၣ်မနုၤဃိလဲၣ်, နလဲၤတၢ်လၢနကစၢ်အဂံၢ်အဘါလီၤနီၤ. ယံာ်ထီၣ်ယံာ်ထီၣ်လၢနဂံၢ်န့ၣ် ကစၢ်လီၤ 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 နကလီၤဘှံးလီၤဘှံးနီၤ. ဒ်သိး iPhone လီတဲစိတဖျၢၣ် phone တဖျၢၣ်န့ၣ်န့ၣ် အဂံၢ်အဘါကအိၣ်ထီဘိန့ၣ်န့ၣ် အကဘၣ်အိၣ်ကဲဘူးဒီးအ charger နီၤ. ပှၤ phone လၢ ပှၤ charge ဝဲဒၣ်တခါန့ၣ်န့ၣ် နမ့ၢ်တ charge ဝဲဒၣ် battery ဘၣ်န့ၣ်န့ၣ် ယံာ်ထီၣ်ယံာ်ထီၣ်ယံာ်ထီၣ်လၢအဂံၢ်န့ၣ် ကစၢ်လီၤ ကစၢ်လီၤ ကစၢ်လီၤလၢလီၤပျဲလီၤ. အဃိန့ၣ်တမံၤဃီလီၤ. ပဘၣ်ဃ့ၢ်ဂီၤဆူ ကစၢ်ယွၤအအိၣ်, ရ့လိာ်သးဒီးအီၤ, ဆိကမိၣ်အကလုၢ်ကထါ, ပာ်လုၢ်ပာ်ပှ့ၤအကလုၢ်ကထါ, တၢ်သ့ၣ်တဖၣ်န့ၣ်န့ၣ် ပဘၣ်ဃ့ၢ်ဂီၤဆူအအိၣ်. အဃိန့ၣ် ပှၤခရံာ်ဖိန့ၣ် အိၣ်ဝဲဒၣ်ခံကလုာ်ကန့ၣ် ပထံၣ်အီၤန့ၣ်သ့ဒီး ပထိၣ်သတြီၤသ့, ပတဲတဒိၣ်တဆံးကန့ၣ်နီၤ. အဃိန့ၣ် အဝဲဒၣ် ယအဲၣ်ဒိးတဲယၤအံၤနီၤ, သရၣ်အိၣ်တဂၤတဲဝဲဒၣ် သး ဝဲနာ်က့တဘျီခါန့ၣ်န့ၣ် သးမၤဘၣ်ဖးကီယၤနာ်က့လၢခံသးလဲၤထံၣ်ဝဲဒၣ် ဖုသရၣ်ဒိၣ်တဂၤ, အနံၣ် 70 တီၢ်ပူၤန့ၣ်န့ၣ် အတ ပတဲလဲၣ် အတပျဲဝဲဒၣ်နီတနံၤဘၣ်နီၤ, အထံၣ်လိာ်သးဒီး ခီပညီသူၣ်ထီၣ်ဆၢထီၣ်ဒီးကစၢ်ယွၤကိးနံၤဒဲးလီၤ. နာ်က့ဟီဒုးအိၣ်လီၤတသီလီၤ, လၢအတၢ်လဲၤတပျးတသီလီၤလၢ အဝဲဒၣ်တန့ၢ်လဲၤရ့လိာ်သးဒီးကစၢ်ယွၤဘၣ်. အနံၣ် 70 တီၢ်ပူၤန့ၣ်န့ၣ် အတၢ်တပျးလီၤတသီလီၤ. ဘျီ အဝဲဒၣ်သရၣ်လၢအသးစၢ်ဂဲၤစးအီၤ သံကွၢ်အီၤလၢ နဟ့ၣ်ကူၣ်အသး တဲဝဲသးတၢ်တမံၤ နဘၣ်မနုၤဃိနမၤန့ၢ်ယၤထဲထဲလဲၣ်နီၤ, ခီပညီဟ့ၣ်နီၤဟ့ၣ်ခီဝဲတၢ်လၢခီဖျိ, ဒီးဖုသရၣ်ဒိၣ်ဝဲတဲဝဲဒၣ် သးဝဲန့ၣ် စးဝဲသးပာ်လီၤသးန့ၣ်နီၤ, ကိးလီၤဝဲကျိာ်တဲဒၣ် no Bible no breakfast ခီပညီဒ်လဲၣ် ခီပညီဒ်လဲၣ် အဝဲဒၣ် no Bible no breakfast ခီပညီ ယမ့ၢ်တအီၣ်ဆိကစၢ်ယွၤကလုၢ်ကထါဒံးဘၣ်န့ၣ်န့ၣ် ဂီၤခီတၢ်အီၣ်ယတအီဒံးဘၣ်. No Bible no breakfast, no ဟီဒုဒီး no သုသ့ၣ်ညါလီၤမ့ၢ်ယၤ, Bible ဟီလံာ်စီဆှံ no breakfast, no အီၤဒုဒီး no breakfast အီၤဒု ဂီၤခီတၢ်အီၣ်, အဃိန့ၣ် ဂီၤခီတၢ်အီၣ်န့ၣ် ကဘၣ်ဟဲလၢခံလီၤ. လံာ်စီဆှံကဘၣ်ဟဲဆိ. အဃိန့ၣ် အဝဲ no Bible, no breakfast တခါန့ၣ် အဝဲကျးလီၤဝဲဒၣ်လၢ အစုထံဖှံလိာ်ကဲ, ကွၢ်လီၤဝဲကဲ. အဃိန့ၣ် ယဆိကမိၣ်အီၤမ့ၢ် ခီပညီ ကစၢ်ယွၤကလုၢ်ကထါန့ၣ် ကဘၣ်ဟဲဆိ. အကဲဂီၤခီတၢ်အီၣ်စ့ၢ်ကီးလီၤ, အကဲလၢ နီၢ်သးတၢ်အီၣ်နီၤ. တုၤလၢအဝဲ ပာ်လီၤသးကဲဘျီဒီး အဝဲမၤဝဲနီၤ, စးထီၣ်မၤဝဲလၢဒုးဟဲတဆီတဆီ, ယက ဆၢအီၤသုတဆီတဆီနီၤ, ကနၣ်တဆီတဆီ, အဝဲဒၣ် အကကဲထီၣ်တၢ်ထူၣ်ဖျဲး အဝဲဒၣ်တပတီၢ်ဝံၤတပတီၢ်နီၤ, အဝဲဒၣ်သုကနၢ်ပၢၢ်ဂ့ၤထီၣ် အဃိန့ၣ် ကနၣ်တုၤလၢအကတၢၢ်နီၤ. ဖဲဖဲအံၤန့ၣ် တၢ်သူတၢ်ဆၢထီၣ်ဒီးကစၢ်ယွၤန့ၣ် အမ့ၢ်မတၤလဲၣ်. လၢတၢ်သူတၢ်ဆၢထီၣ်ကစၢ်ယွၤလၢတၢ်ဘှ့ၣ်ဘှီၣ်အလီၢ်, တၢ်လီၢ်လၢတသီၣ်တသဲအမ့ၢ်မတၤလဲၣ်. မ့ၢ်ဝဲဒၣ် အကဲဝဲဒၣ်တၢ်န့ၣ် ကဲဒၣ်နၤဒီးကစၢ်ယွၤအဘၢၣ်စၢၤ, အတဘၣ်ဃးဒီးပှၤဂုၤပှၤဂၤတၢ်ဂ့ၢ်တၢ်ကျိၤနီတမံၤဘၣ်. အကဲလီၤနၤ ဒီးကစၢ်ယွၤခံဂၤန့ၣ်လီၤ, ဘၢၣ်စၢၤန့ၣ်လီၤ. လၢ private time ခီပညီ တၢ်ဆၢကတီၢ်လၢနၤဒီးကစၢ်ယွၤအဘၢၣ်စၢၤလီၤ, တပာ်ဃုာ်ဒီးပှၤဂုၤပှၤဂၤဘၣ်. ခံထံၣ်တထံၣ်န့ၣ်န့ၣ် အကဲဝဲဒၣ်တၢ်ဆၢကတီၢ်လၢ နဘါထုကဖၣ် နကတိၤတၢ်ဒီးကစၢ်ယွၤ, နသူတၢ်ဆၢကတီၢ်လၢ နၢ်ဟူဝဲဒၣ် ကစၢ်ယွၤကလုၢ်ကထါနီၤ, နဖးဝဲဒၣ်ကစၢ်ယွၤကလုၢ်ကထါ လၢတၢ်ဘှ့ၣ်ဘှီၣ်အပူၤ ဖဲပှၤတအိၣ်နီတဂၤဘၣ်, အိၣ်ဝဲဒၣ်နၤဒီးကစၢ်ယွၤခံဂၤလီၤ. နအိၣ်လၢကစၢ်ယွၤ presence အမဲာ်ညါ, နအိၣ်လၢကစၢ်ယွၤကလုၢ်ကထါမဲာ်ညါန့ၣ် နအိၣ်လၢကစၢ်ယွၤအမဲာ်ညါစ့ၢ်ကီးလီၤ. ဒီး အိၣ်ဒံးမတၤလဲၣ်, သၢခါတခါန့ၣ်န့ၣ် ခီပညီတုၤလၢနသူတၢ်ဆၢကတီၢ်ဒီးကစၢ်ယွၤလံလၢန့ၣ် နကျဲန့ၣ်န့ၣ် ကစးထီၣ်လိၤထီၣ်ဃုာ်ဒီးကစၢ်ယွၤအကျဲ, ကစၢ်ယွၤကဘီးလိၤထီၣ်နကျဲ, နတၢ်အိၣ်မူန့ၣ်န့ၣ် ကစးထီၣ်လဲၤလိၤထီၣ်ဒီး ကစၢ်ယွၤအတၢ်ပညိၣ် ကစၢ်ယွၤအတၢ်ဘၣ်သးလၢနတၢ်အိၣ်မူအပူၤ. Okay ဂ့ၤလံ ဖဲ ဟ့ၣ်တၢ်ဒိၣ်တၢ်တဲာ်နီၤ ဖဲလံာ်မၢ်ကူးခိၣ် 1 ဆၢဖိ 35, ကစၢ်ယ့ၣ်ၡူးခရံာ်န့ၣ် အသူစ့ၢ်ကီးတၢ်ဆၢကတီၢ်ဒီးပၢ်ကစၢ်ယွၤလီၤနီၤ. လၢခံတဂီၤ ဂီၤဂီၤကလဲာ် တချုးမုၢ်ဆ့ၣ်ထီၣ်န့ၣ် ယ့ၣ်ၡူးဂဲၤဆၢထၢၣ်ဒီးဟးထီၣ်လၢဟံၣ်ပူၤ, ဒီးလဲၤဝဲဆူတၢ်လီၢ်လၢပှၤတအိၣ်ဝဲနီတဂၤဘၣ်, ဒီးဖဲန့ၣ်ဘါထုကဖၣ်တၢ်လီၤ တဲဝဲဒၣ်. ဂီၤဂီၤလၢမုၢ်တဝါဒံးဘၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်လဲၤဖဲလဲၣ်, တဲဒၣ်လဲၤဒၣ်တၢ်လီၢ်လၢပှၤတအိၣ်နီတဂၤဘၣ်, ဒီးဖဲန့ၣ်န့ၣ် ဘါထုကဖၣ်, သူတၢ်ဆၢကတီၢ်ဒီးပၢ်ကစၢ်ယွၤ. အဃိန့ၣ် နမ့ၢ်ဘၣ်ကွၢ်ကစၢ်ယ့ၣ်ၡူးခရံာ်တၢ်အိၣ်မူန့ၣ်န့ၣ် နကတဲလၢနတၢ်အိၣ်မူန့ၣ် အ busy အရှုပ် တထဲလဲၣ်, တၢ်ဂ့ၢ်တၢ်ကျိၤအါမး, အါထဲလဲၣ်အါနာ်က့န့ၣ် ကစၢ်ယ့ၣ်ၡူးခရံာ်တၢ်ဂ့ၢ်တၢ်ကျိၤအါဒိၣ်န့ၢ်နၤနၤယၤယၤဒံးနီၤ. ကစၢ်ယ့ၣ်ၡူးခရံာ်ဘၣ်လဲၤဟ့ၣ်တၢ်ကစီၣ်ဟီတရါနီၤ, ဘၣ်ဟးလၢခီၣ်ထံးလိာ်သးဒီးပှၤကညီ, ဘၣ်သိၣ်လိသီလိအပျဲၢ်အဘီၣ်, ဘၣ်မၤဘျါဝဲဒၣ်ပှၤဆိးက့ဆါဘီ ပှၤဆူးပှၤဆါ ဟီထီၣ်တၢ်နါ, ကစၢ်ယ့ၣ်ၡူးခရံာ်တၢ်မၤအါရၤ, နာ်က့အါထဲလဲၣ်အါနာ်က့န့ၣ်န့ၣ် တၢ်တမံၤလၢကစၢ်ယ့ၣ်ၡူးခရံာ် ခီပညီ တပျးနီတစဲးဘၣ်န့ၣ်န့ၣ် သူတၢ်ဆၢကတီၢ်ဒီးပၢ်ကစၢ်ယွၤ, ဃုဝဲဒၣ်တၢ်ဆၢကတီၢ်လၢပှၤတအိၣ်နီတဂၤဘၣ်, အိၣ်လီၤအီၤ ဒီးပၢ်ကစၢ်ယွၤခံဂၤအဘၢၣ်စၢၤန့ၣ် လဲၤသူတၢ်ဆၢကတီၢ်ဝဲန့ၣ်, အဝဲဒၣ်လဲၤဒၣ်တၢ်လီၢ်လၢ ပှၤတအိၣ်နီတဂၤဘၣ်. ဖဲလံာ်လူၤကၣ်ခိၣ် 5 ဆၢဖိ 15 တုၤလၢ 16, ဘၣ်ဆၣ်ဒီးတၢ်ကစီၣ်ဘၣ်ဃးယ့ၣ်ၡူးအဂ့ၢ်ဟူထီၣ်သါလီၤဝဲအါန့ၢ်အလီၢ်, ဒီးပှၤဂီၢ်မုၢ်ဖးဒိၣ် ဟဲဒ်သိးကနၢ်ဟူဘၣ်အတၢ်ကတိၤ ဒီးဒ်သိးအတၢ်ဆူးတၢ်ဆါတဖၣ် ကဘၣ်တၢ်မၤဘျါက့ၤအီၤအဂီၢ်လီၤ. နထံၣ်ဧါနီၤ, ပှၤဟဲဒီဒူၣ်မ့ၢ်ဧါ, လိၣ်ဘၣ်တၢ်ကူစါယါဘျါ ပှၤဂီၢ်မုၢ်အါအါဂီၢ်ဂီၢ်ဟဲ, ဒီးကစၢ်ယ့ၣ်ၡူးခရံာ်တၢ်ဖံးတၢ်မၤအါဒိၣ်မး. နဖဲဆၢဖိ 16 န့ၣ် ယအဲၣ်ဒိးမၢပကနၣ်သကိးနီၤ, အဆၢဖိ 16 ဘၣ်ဆၣ်တဲဝဲဒၣ်, အဝဲလဲၤဆူပှၢ်မုၢ်ကနၢ, ဒီးဖဲန့ၣ် အဝဲဒၣ်ဘါထုကဖၣ်တၢ်လီၤ. နမ့ၢ်ဖးလၢကလီကျိာ်န့ၣ်တဲဒၣ်, ကစၢ်ယ့ၣ်ၡူးခရံာ်န့ၣ် တဲဒၣ် withdrew to lonely places, lonely places ဟီဒီး ခီပညီ တၢ်လီၢ်လၢပှၤတအိၣ်နီတဂၤဘၣ်. အဝဲထုးကၠီၤစၢၤသး လဲၤလၢတၢ်လီၢ်လၢပှၤတအိၣ်နီတဂၤဘၣ် အိၣ်လီၤအီၤတဂၤ ဒီးပာ်ကစၢ်ယွၤ ဒီးဘါထုကဖၣ် ဒီးသူတၢ်ဆၢကတီၢ်ဒီးကစၢ်ယွၤ. အဃိန့ၣ် ကစၢ်ယ့ၣ်ၡူးခရံာ် ပထံၣ်လၢ ဖဲန့ၣ်အခါန့ၣ် မံၤဟူသၣ်ဖျါ ပှၤသ့ၣ်ညါအီၤ ပှၤကမျၢၢ် ပိာ်ထီၣ်အခံလူၤထီၣ်ဒီဒူၣ်နီၤ ဟဲကနၣ်တၢ်သိၣ်လိမ့ၢ်ဂ့ၤ ဟဲလိၣ်ဘၣ်တၢ်ကူစါယါဘျါမ့ၢ်ဂ့ၤန့ၣ် ကစၢ်ယ့ၣ်ၡူးခရံာ်န့ၣ် အတ miss ဝဲဒၣ် quiet time နီၤ အတပျးနီတဘျီဘၣ်. တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဂၤန့ၣ်န့ၣ် အမၤဝဲ အမၤဝဲဒ်လီၤ. လၢလဲၤသူတၢ်ဆၢကတီၢ် လၢတၢ်ဘှံးတၢ်ဘှီးအလီၢ် ဘါထုကဖၣ် သူတၢ်ဆၢကတီၢ် ဃုာ်ဒီးပာ်ကစၢ်ယွၤ. နမ့ၢ်ဘၣ်ကွၢ်လၢဒ်သိးလံာ်စီဆှံလီၢ်လံၤတကတြူၢ်န့ၣ် ဒ်န့ၣ်စ့ၢ်ကီးလီၤနီၤ ဒ်သိး စီၤမိၤၡ့မ့ၢ်ဂ့ၤ စီၤမိၤၡ့ဒၣ် ဘၣ်ကွၢ်ထွဲပှၤအံၣ်စရ့လး လၢအကလီကလီဒီး နဆိကမိၣ်ဒၣ်မူဒါကအါဒံးထဲလဲၣ် နအဝဲသူတၢ်ဆၢကတီၢ်ဒီးကစၢ်ယွၤ. စီၤပၤစီၤဒၤဝံးန့ၣ်န့ၣ်လီၤ. နမ့ၢ်က့ၤဖးဂ့ၢ်န့ၣ် အဝဲကဲလၢစီၤပၤ တၢ်ဖံးတၢ်မၤမူဒါအိၣ်ဒီဒူၣ် နအဝဲသူတၢ်ဆၢကတီၢ်ဒီးကစၢ်ယွၤလီၤနီၤ ဂီၤခီ မုၢ်ဆါဟါခီ အဃိန့ၣ် နမ့ၢ်လိၣ်ဘၣ် တၢ်ဂံၢ်တၢ်ဘါ ဖဲနသူၣ်လီၤဘှံးသးလီၤဘှါ သူၣ်ကိၢ် ဘၣ်ကိၢ်ဘၣ်ဂီၤ သူၣ်ကိၢ်သးဂီၤ ပတဲယၤန့ၣ် နဘၣ်လဲၤဃ့ၢ်ဂီၤဆူတၢ်ဂံၢ်တၢ်ဘါအ source, the energy source န့ၣ်မတၤလဲၣ်, မ့ၢ်ဒၣ်ကစၢ်ယွၤ, တၢ်ဂံၢ်တၢ်ဘါအကစၢ် တၢ်ဂံၢ်တၢ်ဘါအခီၣ်ထံးန့ၣ် မ့ၢ်ဝဲဒၣ်ကစၢ်ယွၤ နဘၣ်လဲၤဃ့ၢ်ဂီၤဆူ ကစၢ်ယွၤအအိၣ် စီၤဒၤဝံးမၤတၢ်တမံၤဃီလီၤ ဖဲစံးထီၣ်ပတြၢၤခိၣ် 55 ဆၢဖိ 17 န့ၣ် တဲဒၣ်ကဲအံၤနီၤ, ယကဖးလၢ Mason, Mason ကျိာ်ထံဒၣ်ကဲအံၤ, မုၢ်ဟါဒီးမုၢ်ဂီၤဒီးမုၢ်ထူန့ၣ် ယကဆိကမိၣ်တၢ်ဒီးဘါထုကဖၣ်တၢ် ဒီးကနၢ်ဟူယကလုၢ်လီၤ. ခီပညီကစၢ်ယွၤကနၢ်ဟူယကလုၢ်လီၤ. မုၢ်ဟါ မုၢ်ဂီၤ မုၢ်ထူ, စီၤဒၤဝံးအဝဲတဆိကမိၣ်မတၤလဲၣ်, အတဆိကမိၣ်လၢတၢ်ကီတၢ်ခဲ, တဆိကမိၣ်လၢတၢ်ဒူၣ်န့ၣ်ဘၣ်, နဘၣ်ကွၢ်ဆၢၣ်မဲာ်တၢ်ကပၤကပၤလီၤ. နတဲသးကဆိကမိၣ်လၢမတၤလဲၣ်, သးကဆိကမိၣ်လၢ ဘါထုကဖၣ် သူတၢ်ဆၢကတီၢ်ဒီးကစၢ်ယွၤ, ဒီးကစၢ်ယွၤကနၢ်ဟူဝဲဒၣ်ယကလုၢ်. အဃိန့ၣ် တၢ်ဘၣ်ဘျုးဘၣ်ဖှိၣ်လၢနသူတၢ်ဆၢကတီၢ်ဒီးကစၢ်ယွၤန့ၣ်န့ၣ် အကဲဒၣ်နဂီၢ်လီၤနီၤ, ကဲဒၣ်နၤယၤဂီၢ်လီၤ. အိၣ်မတၤလဲၣ်, ဖဲနသူတၢ်ဆၢကတီၢ်ဒီးကစၢ်ယွၤန့ၣ် နဒိးန့ၢ်ဘၣ်တၢ်ခွဲးတၢ်ယာ်လၢမတၤလဲၣ်, နသုးဘူးထီၣ်ဘၣ်နသး ဆူကစၢ်ယွၤအအိၣ်, getting closer to God, လၢတကးဒံးဘၣ်န့ၣ် နကသ့ၣ်ညါအါထီၣ်ဝဲဒၣ် ကစၢ်ယွၤအသး အတၢ်ဘၣ်သးယကလဲၣ်, အတၢ်ပာ်သးယကလဲၣ်, နကသ့ၣ်ညါအါထီၣ်ဘၣ်ကစၢ်ယွၤ အတၢ်လိၣ်ဘၣ်ယကလဲၣ်, မ့ၢ်ယၤနီၤ. လၢတကးဒံးဘၣ်န့ၣ်န့ၣ် ဖဲနသူတၢ်ဆၢကတီၢ်ဒီးကစၢ်ယွၤအါအါန့ၣ်န့ၣ် အလီၤသိး နစးထီၣ်ကွၢ်အီၤတၢ်လိၤလိၤဆူကစၢ်ယွၤအဒိၣ်န့ၢ်ဒံး နကွၢ်အီၤတၢ်ကီတၢ်ခဲဂၤန့ၣ်, တၢ်တခါလၢနကွၢ်ဒံၣ်အါန့ၣ်န့ၣ် အဒံၣ်ဒိၣ်လီၤ. နမ့ၢ်ကွၢ်လၢကစၢ်ယွၤ ဒံၣ်အါထီၣ်ဒီးန့ၣ်န့ၣ် တၢ်ကီတၢ်ခဲန့ၣ် အဖျါဆံးလီၤဒၣ်အံၤ, ဘၣ်မနုၤလဲၣ် နထံၣ်ကစၢ်ယွၤဒိၣ်. နမ့ၢ်ကွၢ်ထဲတၢ်ကီတၢ်ခဲ တၢ်ကီတၢ်ခဲ တၢ်ကီတၢ်ခဲန့ၣ် ဒိၣ်လီၤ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  နသးပ့ၤနီၣ်ကွၢ်လၢကစၢ်ယွၤတပၤ မ့ၢ်ယၤနီၤ. အဃိန့ၣ် ဖဲနသူတၢ်ဆၢကတီၢ်ဒီးကစၢ်ယွၤန့ၣ်န့ၣ် နထံၣ်ဝဲဒၣ်ကစၢ်ယွၤအါ, လၢနစးထီၣ်ထံၣ်ဝဲဒၣ် နခိၣ်နဃၢၤတၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ်န့ၣ် ကၢ်လီၤ. တၢ်ကီတၢ်ခဲသ့ၣ်တဖၣ်န့ၣ် နစးထီၣ်ထံၣ်ကၢ်လီၤ. ဘျီတကးဒံးဘၣ်န့ၣ် နဒိးန့ၢ်ဘၣ်တၢ်ခွဲးတၢ်ယာ် ဂ့ၤဒိၣ်မးလၢနမၤလိဘၣ်တၢ် directly နီၤ, နမၤလိဘၣ်တၢ် directly လၢကစၢ်ယွၤအအိၣ်, နၤဒီးကစၢ်ယွၤ, ကစၢ်ယွၤသိၣ်လိနၤ direct လီၤ. Direct န့ၣ် ပကတဲလဲၤလၢပှၤကညီကျိာ်, ကစၢ်ယွၤသိၣ်လိနၤလီၤနီၤ. ခီပညီတလိၣ်လၢပှၤအိၣ်လၢတၢ်ဘၢၣ်စၢၤနီတဂၤဘၣ် ဟဲသိၣ်လိနၤ, နၤဒီးကစၢ်ယွၤဘၢၣ်စၢၤ ဒီးကစၢ်ယွၤသိၣ်လိနၤ. အဃိန့ၣ် အကဲဒၣ်တၢ်ခွဲးတၢ်ယာ်ဖးဒိၣ်လၢ ကစၢ်ယွၤဟ့ၣ်လီၤဝဲဒၣ် ပှၤဟီၣ်ခိၣ်ဖိ နၤနၤယၤယၤ လၢပမၤလိဘၣ်တၢ်လၢအအိၣ် direct လီၤ. လၢဒ်န့ၣ် တကးဒံးဘၣ်န့ၣ် peace ကစၢ်ယွၤအတၢ်မုာ်တၢ်ခုၣ်ဧါ ပကတဲနီၤ, သးလၢပှဲၤဒီးတၢ်မုာ်တၢ်ခုၣ် လၢနကဒိးန့ၢ်ဘၣ် လၢကစၢ်ယွၤအအိၣ်နီၤ, ကစၢ်ယွၤကဟ့ၣ်လီၤနၤ. အဃိန့ၣ် နကထံၣ်ဝဲဒၣ်ပှၤလၢသူတၢ်ဆၢကတီၢ်ကစၢ်ယွၤဒိၣ်န့ၣ် အဖျါဂၢၢ်နီၤ, မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲမ့ၢ်ဂ့ၤနီၤ, တဘျီတခီၣ်ဒီး တၢ်ဆဲးတိၢ်ဆဲးခွဲးထီၣ်ကအိၣ်ထီၣ်ဘၣ်ဖုးဧါတခါခါနီၤ, တဲဒိမ့ၢ် ကါလီၤမၢ်ဘၣ်ဖုးဧါ, မ့မ့ၢ်ဘၣ်နၢ်ဟူတၢ်ဆၢတိၢ်ဆၢခွဲးထီၣ် မ့မ့ၢ်လီၤဂာ် အဝဲဒၣ် လၢတၢ်မၤလီၢ်ဒ်သိး ပှၤကွၢ်နၤတမုာ်ဘၣ် ပှၤအဲၣ်ဒိးကူၣ်တရံးနၤမတၤ ဒ်သိးလၢနကဟးထီၣ်ဘၣ်လၢတၢ်မၤမတၤန့ၣ် မ့မ့ၢ်ပှၤလၢတရ့လိာ်သးကစၢ်ယွၤဘၣ်ဒိန့ၣ်န့ၣ် ကစးထီၣ်ဂဲၤပျုၢ်ဂဲၤဆါလီၤ. အိၣ်ကန့ၢ်ဘၣ် ဘၣ်ဂဲၤပျုၢ်ဂဲၤဆါဘၣ်မတၤန့ၣ် မ့ၢ်လၢပှၤလၢသူၣ်ထီၣ်ဆၢထီၣ်ကစၢ်ယွၤဒိန့ၣ် သ့ၣ်ညါဝဲ ကစၢ်ယွၤန့ၣ် control လီၤ. ကစၢ်ယွၤမ့ၢ်အိၣ်ဒီးယၤန့ၣ် ယတလိၣ်ဘၣ်ကိၢ်ဘၣ်ဂီၤဘၣ်. အကတၢၢ်န့ၣ် ကမၤသးဒ်လဲၣ် ကစၢ်ယွၤကဟ့ၣ်ယၤတၢ်မၤနၢၤလီၤ. ယဲယသနၢၣ်န့ၣ် ယသူၣ်ထီၣ်ဆၢထီၣ်ဒီး လၢယကတိၤထီၣ်ဆိတၢ်န့ၣ်န့ၣ် ယတကတိၤဒီး ယကပံးဆိယကိာ်ပူၤ ခဲမုၢ်ဆ့ၣ် ဂီၤခီဂီၤ ယကဂဲၤဆၢထၢၣ်သူၣ်ထီၣ်ဆၢထီၣ်ဒီးကစၢ်ယွၤ, ယကနၢ်ဟူကစၢ်ယွၤ တၢ်ဟ့ၣ်ကူၣ်ဟ့ၣ်ဖးဂ့ၤဒိၣ်ထီၣ် ကစၢ်လုၢ်ထါကတိၤထီၣ်ယၤဂ့ၤဒိၣ်ထီၣ်, ယကဒိးန့ၢ်ဘၣ်တၢ်စံးဆၢလၢကစၢ်ယွၤဂ့ၤထီၣ်, အဝဲလဲၤတၢ်ဂၢၢ်ဂၢၢ်န့ၣ်, လၢသ့ၣ်ညါဝဲဒၣ်လၢ okay ကစၢ်ယွၤအိၣ်ဒီးယၤလီၤ, ယတလိၣ်ဘၣ်ပျံၤတၢ်ဘၣ်, ယတလိၣ်ဘၣ်ဂဲၤပျုၢ်ဂဲၤဆါဘၣ်, ကစၢ်ယွၤကဒုးန့ၢ်ယတၢ်လီၤ. ယဲယသနၢၣ်ယသူၣ်ထီၣ်ဆၢထီၣ်ဒီး ယကမၤကစၢ်ယွၤအတၢ်မၤ တၢ်လၢယမၤသ့, ယကပာ်ဆိလၢနီၣ်ဂံၢ်တၢ အိၣ်ဘှံးနံၤဘၣ်ဒီး ယကလဲၤဆိလၢသရိာ် ဂဲၤဆၢထၢၣ်ဂီၤဂီၤ လုၢ်ထံလုၢ်နိ ကိးအၢထၢဟံၣ်ဖိဃီဖိလဲၤ, တၢ်လၢမၤသ့အိၣ်မတၤလဲၣ် ခွဲးသိၣ်ခွဲးပျီတၢ်မတၤမၤ, ပာ်တၢ်ဆံဆဲပူ, ပာ်လုၢ်ပာ်ပှ့ၤကစၢ်ယွၤကလုၢ်ကထါ, ပာ်ကစၢ်ယွၤဆိလၢနီၣ်ဂံၢ်တၢ လၢတၢ်အိၣ်မူပူၤ, အဝဲတၢ်ပာ်သးအိၣ်န့ၣ်, လဲၤဂၢၢ်ဂၢၢ်န့ၣ် ကဲဂ့ၤလံ, ခဲအံၤ ပကဖးသကိးဖဲ ဖံလံးပံး, ဖံလံးပံးခိၣ် 4 ဆၢဖိ 6 တုၤလၢ 7, ယကဖးဝဲဒၣ်လၢ Mason တၢ်ကျိးထံနီၤဖဲ သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ်, လၢတၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤ တၢ်ဘျုးအဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိး, ဖဲတဲဒၣ်ယွၤအတၢ်ဃူတၢ်ဖိး, ကဘၣ်ကျိးထံဝဲဒၣ်လၢယွၤ အ peace, peace ဟီဒီးတၢ်ဃူတၢ်ဖိး, တၢ်သူၣ်ဂၢၢ်သးဂၢၢ်, တၢ်သူၣ်မုာ်သးမုာ်, ပကတဲယၤန့ၣ်, ကစၢ်ယွၤအ peace န့ၣ် လၢအဒိၣ်န့ၢ်ယိာ်န့ၢ်ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ်, အကမတၤလဲၣ်, အကပၢၤသုသူၣ်သုသးဒီး သုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ကနၣ်တဘျီဒီးနီၤ, လံာ်စီဆှံတီၤန့ၣ် အိၣ်ခံတီၤနီၤ, တၢတီၤန့ၣ် ပဘၣ်မၤမတၤလဲၣ် တဲဝဲဒၣ်, ဘၣ်ယိၣ်တၢ်တဂ့ၤ, ကယဲၢ်တၢ်ကိးမံၤဒဲးန့ၣ်န့ၣ် ဟဲဃ့ ဟဲဘါထုကဖၣ်, ဟဲလၢတၢ်စံးဘျုးစံးဖှိၣ် ဟဲဘိးဘၣ်သ့ၣ်ညါကစၢ်ယွၤ, ခီပညီဒ်လဲၣ်, ခီပညီ ဟဲသူၣ်တၢ်ဆၢထီၣ်ဒီးကစၢ်ယွၤလီၤ. ဟဲတဲပၠးကစၢ်ယွၤ, တလိၣ်ဘၣ်ယိၣ်ဘၣ်ဘှီဘၣ်, တၢ်သ့ၣ်တဖၣ်မ့ၢ်အိၣ်တမံၤမံၤန့ၣ် ဘၣ်ယိၣ်တဂ့ၤ, တၢ်ကိၢ်တၢ်ဂီၤ, ကမ့ၢ်ပဟံၣ်ဖိဃီဖိတၢ်ဂ့ၢ်တၢ်ကျိၤ, ဖိ နၢ်ဖံး, ရ့ဘၣ်သမူသကိးကမၣ်, ဝၤလဲၤလၢ casino မ့ၢ်ဂ့ၤဧါ, မ့ၢ်ကဘၣ်ဖျီသးဒီးမတၤတဂၤလဲၣ်, ဘၣ်ပာ်အဲၣ်တီဒီးမတၤတဂၤလဲၣ်, ဘၣ်စဲးထီၣ်ကၠိကလဲၣ်, ခဲကတလါလီၤဒၢးလၢတန့ၢ်လၢၤဘၣ်, ခဲကတနွံဘုသးတအိၣ်လၢၤဘၣ်, ကဘၣ်အီၣ်ဘၣ်အီကလဲၣ်, ဖဲန့ၣ်ကစၢ်ယွၤလုၢ်ထါတဲဒၣ် သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ်, ဟဲလၢကစၢ်ယွၤအိၣ်ပှဲၤဒီးတၢ်စံးဘျုးစံးဖှိၣ်, တမ့ၢ်ဟဲလၢတၢ်ကဒူးကဒ့ၣ်, ဟဲလၢတၢ်သးထီၣ်ကစၢ်ယွၤတမ့ၢ်ဘၣ်. ဟဲလၢတၢ်စံးဘျုးစံးဖှိၣ်ဒီးဘိးဘၣ်သ့ၣ်ညါကစၢ်ယွၤခဲလၢာ်. တုၤလၢနဟဲသူၣ်တၢ်ဆၢထီၣ်ဒီးကစၢ်ယွၤ နဘိးဘၣ်သ့ၣ်ညါတၢ်ခဲလၢာ်လံဘျီဒုန့ၣ် အံၤဘျီဒုအိၣ်လၢကစၢ်ယွၤမူဒါ, နဘၣ်မၤသကိးတၢ်ဒီးကစၢ်ယွၤလီၤ. ကစၢ်ယွၤန့ၣ် အဲၣ်ဒိးမၤစၢၤနၤန့ၣ် နဘၣ်မၤသကိးတၢ်ဒီး, တုၤလၢနဟဲသူၣ်တၢ်ဆၢထီၣ်ဒီးကစၢ်ယွၤ ဘိးဘၣ်သ့ၣ်ညါတၢ်ခဲလၢာ်လံဘျီဒုန့ၣ်, အဆၢဖိ 7 န့ၣ် ကစၢ်ယွၤကမၤမနုၤလဲၣ်. တဲဒၣ်ယွၤအတၢ်ဃူတၢ်ဖိး, နီၢ်ကီၢ်န့ၣ် ကဘၣ်တဲဒၣ်ယွၤ ကစၢ်ယွၤအ peace တၢ်သူၣ်ဂၢၢ်သးဂၢၢ်သူၣ်မံသးမုာ်တခါန့ၣ်န့ၣ် အကပၢၤဝဲဒၣ်ပသူၣ်ပသးဒီးပတၢ်ဆိကမိၣ်. လၢတၢ်ဂ့ၢ်ဃီန့ၣ် ယတဲနၤ ပှၤလၢသူၣ်တၢ်ဆၢထီၣ်ဒီးကစၢ်ယွၤအါန့ၣ် အဖျါဂၢၢ်, အဖျါဂၢၢ်ဒိၣ်, မ့ၢ်ဘၣ်လဲၤခီဖျိကလံၤမုၢ်တွၤတၢ်မၤကွၢ်မတၤန့ၣ် အဖျါဂၢၢ်ဒိၣ်. ပှၤလၢတသူၣ်တၢ်ဆၢထီၣ်ကစၢ်ယွၤနီတဘျီဒိၣ်န့ၣ်န့ၣ် ကဂဲၤပျုၢ်ဂဲၤဆါ ဖျါတဂၢၢ်ဘၣ်, ကပှဲၤထဲတၢ်ဘၣ်ကိၢ်ဘၣ်ဂီၤ တၢ်ဘၣ်ယိၣ်ဘၣ်ဘှီထီဘိလီၤ. ဘၣ်မနုၤလဲၣ် ပှၤလၢသူၣ်တၢ်ဆၢထီၣ်ဒီးကစၢ်ယွၤ ကိးနံၤဒဲး ကယဲၢ်တၢ်အိၣ်လၢပူၤမတၤလဲၣ် ကတိၤဖျါထီၣ် ကတိၤတၢ်ဒီး ကိးနံၤဒဲးန့ၣ် ကစၢ်ယွၤအတၢ်ဃူတၢ်ဖိး ကစၢ်ယွၤအ peace အတၢ်သူၣ်ကသး တၢ်သူၣ်မုာ်သးမုာ်တခါန့ၣ် ကစၢ်ယွၤကဟ့ၣ်လီၤ ကပၢၤဂၤဝဲဒၣ်သူၣ်ကသးတၢ်ဆိကမိၣ် တုၤလၢပၢၤသူၣ်သးတၢ်ဆိကမိၣ်လၢနမံန့ၣ် နအီၣ်န့ၣ် နသ့ၣ်ညါလီၤ တၢ်ခဲလၢာ်န့ၣ် ကစၢ်ယွၤကမၤဝဲလီၤ. နတလိၣ်ဘၣ်ကိၢ်ဘၣ်ဂီၤဘၣ်. မ့ၢ်ဘၣ်ကိၢ်ဘၣ်ဂီၤဆူၣ်တကးဘၣ် ကတိၤကဒူးကဒ့ၣ်ဒီးတၢ်ဒီး လၢအံၤန့ၣ် တၢ်ဟဲတညီ တၢ်ဟဲတညီ ပမၤတန့ၢ်ဘၣ် ယလီၤဂာ်ဒွဲၣ်အိၣ်တက့ၢ်လီၤန့ၣ် လၢပလီၤဂာ်ဒ်သိးလၢပှၤအံၣ်စရ့လး ပှၤအံၣ်စရ့လးကတိၤတၢ်ယလီၤဂာ်ဒွဲၣ်အိၣ်တက့ၢ်လီၤလၢ မၤသးထီၣ်လၢကစၢ်ယွၤ တဘျီတခီၣ်ဒ်သိးပကတိၤဆံးစၢ်လီၤပသးန့ၣ် ပဆိကမိၣ်လၢပဆီလီၤပသးတမ့ၢ်ဘၣ်, ပမၤသးထီၣ်လၢကစၢ်ယွၤ လီၤဒ်သိး ပထံၣ်လၢလီၤကစၢ်ယွၤတအိၣ်ဘၣ် ကစၢ်ယွၤမၤစၢၤပှၤတသ့ဘၣ်အံၤန့ၣ် အဃိန့ၣ် တၢ်သ့ၣ်တဖၣ်န့ၣ် အမၤကဘှၢလီၤပတၢ်အိၣ်မူ ယထံၣ်ဘၣ်ဒ်သိးလၢပပှၤကလုာ်ကျါန့ၣ် အိၣ်အါမးလၢကတိၤဆံးစၢ်လီၤသးန့ၣ် ဒ်သိး ပှၤမ့ၢ်ပတြၢၤနၤ လၢ okay နမၤတၢ်တခါအံၤနၤ နၤအံၤနစုလီၢ်ဂ့ၤတၢ် တၢ်ဘျုးလီၤ ကစၢ်ယွၤဘျုးဖှိၣ်လီၤ နဘၣ်စံးဆၢန့ၣ် လၢကစၢ်ယွၤဘျုးဖှိၣ်အဃိလီၤ. နဘၣ်မၤန့ၣ် တဘၣ်မၤလၢ ယတသ့တဘၣ်ဘၣ် ယဆံးယစၢ်လီၤ တဘၣ်တဲန့ၣ်ဘၣ်. အဃိန့ၣ် ကစၢ်ယွၤအိၣ်ဒီးနၤန့ၣ် သ့လီၤ. ကစၢ်ယွၤစိာ်ကဖီထီၣ်နၤ စိာ်ကဖီထီၣ်နၤသ့လီၤ. အဃိန့ၣ်န့ၣ် လံာ်စီဆှံတတီၤအံၤန့ၣ် ဖဲဖံလံးပံး ခိၣ် 4 ဆၢဖိ 6 တုၤလၢ 7 န့ၣ်နီၤ သရၣ်ပီလူးကွဲးသိၣ်လိဝဲဒၣ်ပှၤတၢ်ချၢနီၤ. ဖဲန့ၣ်အခါန့ၣ် စီၤပီလူးန့ၣ် အအိၣ်လၢဆိးပူၤနီၢ်ဆိ အအိၣ်လၢဆိးပူၤ နာ်က့အဝဲကွဲးဟ့ၣ်ဂံၢ်ဟ့ၣ်ဘါပှၤလၢတၢ်ချၢအီၤ နီၢ်ကီၢ်န့ၣ် ပှၤလၢတၢ်ချၢကဘၣ်ကွဲးဟ့ၣ်ဂံၢ်ဟ့ၣ်ဘါအီၤဒီး နာ်က့ဘၣ်မနုၤဃိလၢ စီၤပီလူးနီၤ တၢ်မၢဖိစီၤပီလူးန့ၣ် အိၣ်လၢဆိးပူၤနာ်က့န့ၣ် လီၤဂာ်တၢ်တမၤတံာ်တာ်အီၤအသူၣ်အသးနီတမံၤဘၣ်. သူၣ်ဂၢၢ်သးဂၢၢ် သူၣ်မံသးမုာ် သူၣ်ဖှံသးညီလီၤ. ဘၣ်မနုၤဃိလဲၣ် သရၣ်ပီလူးအဝဲသူတၢ်ဆၢထီၣ်ဒီးကစၢ်ယွၤ. အဃိန့ၣ် ယကဖးကဒီးတဘျီဒီး ဖဲဖံလံးပံး ခိၣ် 4 ဆၢဖိ 6 တုၤလၢ 7 န့ၣ် စီၤပီလူးနီၤ တၢ်မၢဖိစီၤပီလူးကွဲးဟ့ၣ်ဂံၢ်ဟ့ၣ်ဘါပှၤတၢ်ချၢယဲလဲၣ် သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ်, လၢတၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤအတၢ်ဘျုးတၢ်ဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိး, မ့ၢ်တဲလၢဂၤတဖျၢၣ်အီၤဒီး ကစၢ်ယွၤအ peace န့ၣ် လၢအဒိၣ်န့ၢ်ယိာ်န့ၢ်ကယဲၢ် ပသ့ၣ်ညါနၢ်ပၢၢ်တန့ၢ်, ကပၢၤသုသူၣ်သုသး, ဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. လၢကစၢ်ယွၤ တုၤလၢကစၢ်ယွၤ peace ပၢၤဂၤသုသူၣ်သုသး သုတၢ်ဆိကမိၣ်လၢဒီး ပစးထီၣ်မံန့ၣ် အီၣ်န့ၣ် တလိၣ်ဘၣ်ကစၢ်ယွၤကမၤဝဲလီၤ. ဂဲၤဆၢထၢၣ်ပှဲၤဒီးတၢ်ဂံၢ်တၢ်ဘါ ဖိမါန့ၣ်မဲာ်တလီၤစဲၤလၢၤဘၣ်. တၢ်နမ့ၢ် stress လဲၤကူၣ်လၢဒုး ဘၣ်ကိၢ်ဘၣ်ဂီၤ stress လဲၤကူၣ်လၢဒုး နမၤလီၤဘှံးကဒီးနဖိနမါယဲ နအိၣ်ဒၢးတဖျၢၣ်ဂီၤလၢဒုး လၢဖိမါန့ၣ်မဲာ်တနံၤတအ့ လၢဒုး stress က့ၤဒီးဒၢးဒၢးဖျၢၣ် တၢ်မုာ်တၢ်ခုၣ်တအိၣ်လၢၤ တၢ်အ့ၣ်လိာ်ဆိးက့ တၢ်ဖုထံဖုထီအိၣ်ထီၣ်ဝဲန့ၣ်လၢဒုး နဟးတပူၤယဟးတပူၤဒၢးဖျၢၣ်လီၤပှီၢ်လီၤ. တကးဒီးလဲၤလၢတၢ်မၤလီၢ်ဒီး ဟဲမၤတၢ်ဒီးမဲာ်ဃၢနါဃၢ မၤတၢ်မုာ်မုာ်တမုာ်မုာ် န့ၣ်ဒီးပှၤဟီၣ်ဟးထီၣ်ဒီးလၢတၢ်မၤဒီး အပိာ်ထီၣ်သးခံတဆီတဆီတဆီလီၤ. အဃိန့ၣ်န့ၣ် တၢ်ရ့ဒိၣ်မး တၢ်သူၣ်မုာ်သးမုာ်သူၣ်ဂၢၢ်သးဂၢၢ်လၢဟဲလၢကစၢ်ယွၤန့ၣ် ပလိၣ်ဘၣ်နီၢ်ကီၢ်ကီၢ်လီၤ. လၢကပၢၤဃာ်ဝဲဒၣ် ပသးပတၢ်ဆိကမိၣ်သ့ၣ်တဖၣ် အဃိန့ၣ် ဖဲပသူတၢ်ဆၢထီၣ်ကစၢ်ယွၤ ပသုးဘူးသးဒီးကစၢ်ယွၤလၢန့ၣ် ပကကဲထီၣ်ပှၤတဂၤလၢတဘၣ်ကိၢ်ဘၣ်ဂီၤတၢ်လၢၤ ဘၣ်ကိၢ်ဘၣ်ဂီၤတၢ်လၢၤဘၣ်. ပကဲပှၤ ပအိၣ်ဒီးကစၢ်ယွၤ peace နီၤ ပသ့ၣ်ညါ ပပလၢၢ်ဘၣ်ဒၣ်ကစၢ်ယွၤတၢ်အဲၣ်ဒီးပအိၣ်ဘှံးလၢကစၢ်ယွၤအပူၤသ့နီၤ ခီဖျိဖဲပသူတၢ်ဆၢထီၣ်ဒီးကစၢ်ယွၤအါအါနီၤ တၢ်သ့ၣ်တဖၣ်န့ၣ် ကဲဒၣ်တၢ် joy, the joy နီၢ်ကီၢ်ကီၢ်နီၤ တၢ်သးခုလၢကစၢ်ယွၤအပူၤ နီၢ်ကီၢ်ကီၢ် အတဘၣ်ဃးလၢခီဖျိလၢ တၢ်အိၣ်သးတခါအံၤမးယကသးခု တၢ်အိၣ်သးတခါမးယသးခုတမ့ၢ်ဘၣ်. ကအိၣ်လၢတၢ်အိၣ်သးဒ်လဲၣ်နာ်က့န့ၣ် ခီဖျိလၢကစၢ်ယွၤအဃိန့ၣ် ယသးခုလီၤ. တမ့ၢ်ခီဖျိလၢ စ့အါထီၣ်မး ယသးခု စ့စၢ်လီၤလၢယသးအုး ခီဖျိလၢတၢ်အိၣ်သးတခါအံၤတမ့ၢ်ဘၣ်. ခီဖျိယမ့ၢ်အီၣ်ဘၣ်ထီညၣ်တလီၤမးယသးခု ယမ့ၢ်အီၣ်ဘၣ်ညၣ်အုၣ်ထံအီၤဒီးယသးအုးတမ့ၢ်ယၤန့ၣ်ဘၣ်. အကဲဝဲဒၣ်လၢခီဖျိလၢကစၢ်ယွၤနီၤ, နတၢ်သးမံန့ၣ် ဟဲလၢကစၢ်ယွၤလီၤ, တဟဲလၢနခိၣ်နဃၢၤ မ့တမ့ၢ်တၢ်တမံၤမံၤလၢနတၢ်အိၣ်မူပူၤန့ၣ် တမ့ၢ်ဘၣ်နီၤ, တၢ်သးခုနီၢ်ကီၢ်လၢဟဲလၢကစၢ်ယွၤန့ၣ်န့ၣ်နီၤ. တကးဒံးဘၣ်န့ၣ် ယအဲၣ်ဒိးဒုးသ့ၣ်နီၣ်ထီၣ်ပဝဲသ့ၣ်ကအံၤ, ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ် ပှၤအုၣ်က့ၤခီၣ်က့ၤပှၤ, မ့ၢ်ဝဲဒၣ်စ့ၢ်ကီးပကစၢ်စီၤပၤ လၢပကဘၣ်ဒိကနၣ်အီၤ, ပိာ်ထီၣ်အခံ, လိၣ်မၤထွဲတၢ်လၢအတဲဝဲ. တကးဒံးဘၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အဲၣ်ဒိးမၢပကဲဒီသကိးဒီး အိၣ်လၢလံာ်စီဆှံပူၤလီၤနီၤ, တမ့ၢ်ယတဲဘၣ်ဒၣ်ဝဲနီၤ. ကစၢ်ယ့ၣ်ၡူးခရံာ် အဲၣ်ဒိးဝဲဒၣ်လၢနၤယၤန့ၣ် ပကကဲစ့ၢ်ကီးဒီသကိးဒီးအီၤ. ဖဲလံာ်ယိၤဟၣ်ခိၣ် 15 ဆၢဖိ 15 န့ၣ်နီၤ, ကျိးထံဝဲဒၣ်ကအံၤ, အကျိးထံဘၣ်, ကွဲးဝဲဒၣ်ကအံၤနီၤ. ယတကိးသုလၢတၢ်ခ့တၢ်ပှၤတဖၣ်လၢၤဘၣ်. မ့ၢ်လၢတၢ်ခ့တၢ်ပှၤတဂၤန့ၣ် တသ့ၣ်ညါတၢ်လၢအဝဲအကစၢ်မၤဝဲန့ၣ်ဘၣ်အဃိလီၤ. မ့မ့ၢ်ယကိးသုလၢတံၤသကိးတဖၣ်, မ့ၢ်လၢယစံးဘၣ်တဲဘၣ်သုတၢ်ခဲလၢာ် လၢယနၢ်ဟူလၢယပၢ်အအိၣ်အဃိလီၤ. ကစၢ်ယ့ၣ်ၡူးခရံာ် အဲၣ်ဒိးကိးထီၣ်ပှၤလၢပကဒီသကိးဒီး အဃိန့ၣ်န့ၣ် ဒီသကိး, ရ့လိာ်သး, တဲသကိးတၢ်, သူတၢ်ဆၢကတီၢ်, ကဲဒၣ်တၢ်ခွဲးတၢ်ယာ်ဖးဒိၣ်လၢပဂီၢ်, တၢ်ဝဲန့ၣ်တခါနီၤ, အဲၣ်ဒိးဒုးသ့ၣ်နီၣ်လိာ်သး. ဘျီဒုခံဂၤတခါန့ၣ်န့ၣ် ပတၢ်ပာ်သးကဘၣ်အိၣ်ဒ်သိး ကဘၣ်အိၣ်ဒ်သိးလၢပအဲၣ်ဒိးလီၤဂာ်ဒိၣ်ထီၣ်ဒ်သိးကစၢ်ယ့ၣ်ၡူးခရံာ် လၢတၢ်အိၣ်မူလုၢ်လၢ်သကဲးပဝးမ့ၢ်ဂ့ၤ, လီၤဂာ်ဒိၣ်ထီၣ်ဒ်သိးကစၢ်ယ့ၣ်ၡူးခရံာ်. နာ်က့ တၢ်လၢပကဲပှၤဟီၣ်ခိၣ်ဖိန့ၣ် ပကဆီတလဲန့ၣ် အဖးကီညါ ဘၣ်မနုၤအဃိလဲၣ်. တၢ်န့ၣ် ပအိၣ်ဒီးပဖံးပညၣ် သွံၣ်ထံ လၢဟဲလီၤစၢၤလၢ ပှၤတၢ်ဒဲးဘးဖိ ဟဲလီၤစၢၤဝဲဒၣ်လၢစီၤအၤဒၣ် ပ flesh အဃိန့ၣ် လၢကယူၢ်ပှၤ ဒ်သိးလၢပသုတအဲၣ်ဒိး ဒိကနၣ်ကစၢ်ယွၤမ့ၢ်ဂ့ၤ, ယူၢ်ပှၤဒ်သိးလၢပအဲၣ်ဒိးလူၤလၢပသးလၢ ပတၢ်ဘၣ်သးဒၣ်ဝဲ, ပဖံးပညၣ်တၢ်လိၣ်ဘၣ်ဒၣ်ဝဲနီၤ, တၢ်သ့ၣ်တဖၣ်န့ၣ်နီၤ အကယူၢ်ပှၤ. ခံဂၤတခါန့ၣ်န့ၣ် ပခိၣ်ပဃၢၤလၢဟီၣ်ခိၣ်တဖျၢၣ်အံၤနာ်က့န့ၣ် ယူၢ်ပှၤစ့ၢ်ကီး လ့ပစီပှၤ ထုး distract နီၤ ထုးကၠီၤစၢၤပှၤ လၢပကသူတၢ်ဆၢကတီၢ်ဒီးကစၢ်ယွၤ, တၢ်အိၣ်ကလုာ်ကလုာ်လၢပခိၣ်ပဃၢၤ, ကမ့ၢ်ဘၣ်ဖုးလၢပသမူသကိးမ့ၢ်ဂ့ၤ, တၢ်တမံၤမံၤမ့ၢ်ဂ့ၤ လၢဟီၣ်ခိၣ်ချၢအံၤနီၤ, ကမ့ၢ်ကါသိလ့ၣ် ကျိၣ်စ့ တၢ်မုာ်တၢ်လၤ လဲၤဟးလၢမုၢ်ခံမုၢ်နၤမတၤ, တနီၤကမ့ၢ်လၢဆ့ကူဆ့ကၤမတၤ, တနီၤကမ့ၢ်လၢ vacation လဲၤဟးကသုကသီ လဲၤဝဲဟဲက့ၤ လဲၤဝဲဟဲက့ၤ, တနီၤကမ့ၢ်လၢဒၢး နီၤမ့ၢ်လၢကါ, ကိးနၤဒဲးန့ၣ် အိးထီၣ် phone လၢကွၢ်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 နီၤ ကွၢ်အါအါလၢ distract ထုးကၠီၤစၢၤပှၤ ဒီး အဝဲဒၣ် ခီပညီတၢ်တခါလၢဟဲအိၣ်လၢ စးထီၣ်ဟဲရ့ဒိၣ်န့ၢ်ဒံး ကစၢ်ယွၤဒီးကစၢ်ယွၤကလုၢ်ကထါတၢ်အိၣ်မူန့ၣ် အဝဲဒၣ်ဘၣ်ပဘၣ်စးထီၣ်ဒ်သိး သမံသမိး သမံသမိးလိာ်သး မတၤနီၤ ပအဲၣ် ခီပညီ ပသူၣ်ဝံၣ်သးညီန့ၣ်လၢဟီၣ်ခိၣ်ချၢနၤယၤဒုး မ်တမံၤလီၤ တၢ်လၢပအဲၣ်ဒိးတၢ်န့ၣ် ကဘၣ်မ့ၢ်ဝဲဒၣ် ကစၢ်ယွၤ, တနီၤအဲၣ်လၢမုၢ်ဖံးမုၢ်ညၣ် မတၤကန့ၣ်အိၣ် လၢတၢ်အီၣ်တၢ်အီမတၤအိၣ်, တနီၤအဲၣ်လၢလီၢ်လၤ မတၤကန့ၣ်အိၣ်, နီၤအဲၣ်လီၢ်လၤဒိၣ်န့ၢ်ဒံးအဲၣ်ကစၢ်ယွၤကန့ၣ်အိၣ်က့ၤ, မၤကစၢ်ယွၤတၢ်မၤနာ်က့ အဲၣ်ဝဲဒၣ်လီၢ်လၤ, တနီၤအဲၣ်ဝဲဒၣ်တၢ်စိတၢ်ကမီၤ ဒ်သိးမုၢ်မဆါတနံၤညါအံၤ ပၢဘၣ်တၢ်ဝဲန့ၣ်လံ သးတမံဒီးအဲၣ်ဒိးပၢဘၣ်တၢ်ဒ်အဲၣ်ဒိး, ဘၣ်မနုၤဃိလၢ ဟီၣ်ခိၣ်တၢ်ဒုးကဲအီၤလဲၣ်, ပှၤတနီၤအဲၣ်ဒိးပၢဟီၣ်ခိၣ်ဒီဖျၢၣ်, နီၤပၢကီၢ်တဘ့ၣ်လံ သးတမံဒီးအဲၣ်ဒိးပၢဟီၣ်ခိၣ်ဒီဖျၢၣ်, ကဲန့ၣ်အိၣ်က့ၤ, နီၤအဲၣ်ကျိၣ်အဲၣ်စ့ ဒုးအိၣ်ထီၣ်တၢ်ကီတၢ်ခဲလၢခိၣ်ဃၢၤ မတၤကန့ၣ်အိၣ်က့ၤ, နီၤအဃိန့ၣ် ဟီၣ်ခိၣ်တၢ်ဃံတၢ်လၤသ့ၣ်တဖၣ်မ့ၢ်ဂ့ၤ တၢ်တမံၤမ့ၢ်ဂ့ၤ ထုးကၠီၤစၢၤပှၤ ဒီး ပတၢ်သူတၢ်ဆၢကတီၢ် ဒီးကစၢ်ယွၤသ့, အဃိန့ၣ် တၢ်လၢပဘၣ်ကွၢ်ဆၢၣ်မဲာ်အဃိန့ၣ်န့ၣ် ဒုးအိၣ်ထီၣ်တၢ်ကီလၢပက လီၤဂာ်ဒိၣ်ထီၣ်ဒ်သိးကစၢ်ယ့ၣ်ၡူးခရံာ် ပကအိၣ်မူ လီၤဂာ်ဒိၣ်ဒ်သိးကစၢ်ယ့ၣ်ၡူးခရံာ် ပကကဲထီၣ်တၢ်ကပီၤလၢကစၢ်ယ့ၣ်ၡူးခရံာ်အခၢၣ်စးလၢဟီၣ်ခိၣ်ချၢအံၤနီၤ, တၢ်သ့ၣ်တဖၣ်အံၤန့ၣ် အထုးဃၢပှၤ challenge ပှၤနီၤ, တကးဒံးဘၣ်န့ၣ် မုၣ်ကီၤလံၢ်စ့ၢ်ကီးမၤတၢ်ဆူၣ်ဆူၣ်နီၤ, မုၣ်ကီၤလံၢ်ဒီးအခ့အပှၤ မၤတၢ်ဆူၣ်ဆူၣ်ဒ်သိးလၢ ပတၢ်အိၣ်မူသုတဆီတလဲဘၣ်. ဘၣ်ဆၣ်ဒီးယကတဲဘၣ်သု တၢ်ကစီၣ်လၢအမုာ် the good news တၢ်အိၣ်ဆီလၢမုာ်အီၤဒ်န့ၣ် ကစၢ်ယွၤဟ့ၣ်ဝဲဒၣ် solution, ကစၢ်ယွၤ provide ဝဲဒၣ် solution, ကစၢ်ယွၤဟ့ၣ်ဝဲဒၣ် တၢ်အဆၢလၢတၢ်လဲၣ် လၢ ပကသူတၢ်ဆၢကတီၢ်ဒီးအီၤဒီးရ့လိာ်သးဒီးအီၤ. ဘၣ်မနုၤအဃိလဲၣ်, ဖဲပသူတၢ်ဆၢကတီၢ်ဒီးကစၢ်ယွၤ ဒီးရ့လိာ်သးဒီးကစၢ်ယွၤန့ၣ်န့ၣ် ဖဲပမၤတၢ်အဝဲန့ၣ်န့ၣ် ပတၢ်အိၣ်မူကစးထီၣ်ဆီတလဲလီၤဒ်သိးကစၢ်ယ့ၣ်ၡူးခရံာ်. ဘၣ်မနုၤအဃိလဲၣ်န့ၣ် ယကတဲနၤကဲအံၤ, ပှၤတဂၤလၢ နသူတၢ်ဆၢကတီၢ်ဒီး မ့ၢ်အါထီၣ်အါထီၣ်အါထီၣ်ဘျီဒ်န့ၣ်န့ၣ် နကလီၤဂာ်ဒိၣ်ထီၣ်ဒ်သိး ပှၤတဂၤလၢ အ့ကၠူၣ်အ့န့ဆူၣ် ဆိၣ်တၢ်ဆူၣ်, နလဲၤအိၣ် နလဲၤမၤဝဲဒၣ်ဒီး အနံၣ် 10, တနံၣ်ဧါ ခံနံၣ်ဧါ, ယံာ်ထီၣ်ယံာ်ထီၣ်လၢနသးအ့န့ထီၣ်ယံာ်လီၤ, နသးအ့န့ပိာ်ထီၣ်ခံလီၤနီၤ, အ့န့ဆူၣ်န့ဆူၣ် နအိၣ်ဝဲဒၢးတဖျၢၣ်ဃီဒီး နလဲၤအိၣ် border တဖျၢၣ်ဃီဒီး နလဲၤဒိးကါတခိၣ်ဃီ ဟဲက့ၤတနံၤဃီ လဲၤတနံၤဃီ, နသူဝဲတၢ်ဆၢကတီၢ်ကိးနံၤဒဲး ယံာ်ယံာ်အဝဲဟဲကူနၤလီၤ. လီၤဆီလၢအဆူၣ် အဆူၣ်ဒိၣ်တဂၤန့ၣ် ကဘၣ်ကူဒိၣ်လၢအကၢ်ဒိၣ်နီၤ. အဃိန့ၣ် ဖဲနဟဲသူတၢ်ဆၢကတီၢ်ဒီးကစၢ်ယွၤန့ၣ်န့ၣ် နဆိကမိၣ်ဒ် နဲနဆူၣ်ဒိၣ်မ့ၢ်ကစၢ်ယွၤဆူၣ်ဒိၣ်လဲၣ်. ကစၢ်ယွၤဆူၣ်ဒိၣ်အဃိန့ၣ်န့ၣ် ကစၢ်ယွၤအ character ကစၢ်ယွၤ ပကတဲလၢလုၢ်လၢ် ကန့ၣ်ကသ့ဧါနီၤ, ခီပညီဟဲဘၣ်ကူဃုာ်ဒီးနၤ, နကလီၤဒိၣ်အသိး ခီဖျိနသူတၢ်ဆၢကတီၢ်ဒီး အကဲဝဲဒၣ် အကဟဲဘၣ်ကူနၤန့ၣ် ပကတဲလၢ automatic ကန့ၣ် ဟဲဘၣ်ကူနၤ naturally လီၤ. ခီပညီလၢတၢ်တပာ်သးနီၢ်ဆိဘၣ်န့ၣ်န့ၣ် တနံၤဘၣ်တနံၤ တစဲးဘၣ်တစဲးန့ၣ်န့ၣ် ကစၢ်ယွၤအဘၣ်ကူနၤလီၤ. ဟဲသူတၢ်ဆၢကတီၢ်ဒီးကစၢ်ယွၤန့ၣ် အဃိန့ၣ် နတၢ်စံးတၢ်ကတိၤ ကစးလီၤဂာ်ဒိၣ်အသိးကစၢ်ယွၤတနံၤဘၣ်တနံၤ နတၢ်ပာ်သူၣ်ပာ်သး နတၢ်ဆိကမိၣ် နတၢ်ထံၣ် မတၤသ့ၣ်န့ၣ် ကစးလီၤဂာ်ဒိၣ်အသိးကစၢ်ယွၤ နတၢ်နာ်မ့ၢ်ဂ့ၤ နတၢ်အဲၣ်မ့ၢ်ဂ့ၤ နတၢ်သူၣ်စူၤသးစူၤမ့ၢ်ဂ့ၤ နတၢ်ဝံသးစူၤမ့ၢ်ဂ့ၤ တၢ်သူၣ်တီသးရၤမ့ၢ်ဂ့ၤနီၤ ကလီၤဂာ်ဒိၣ်အသိးကစၢ်ယွၤ တၢ်စီတၢ်ဆှံ တၢ်အိၣ်မူစီဆှံကလီၤဒိၣ်အသိးကစၢ်ယွၤ ဘၣ်မနုၤလဲၣ် ကစၢ်ယွၤ nature ဒၣ်ဝဲန့ၣ် ကဟဲကူနၤ ခီဖျိနသူတၢ်ဆၢကတီၢ်ဒီး ဒ်သိးဟီၣ်ခိၣ်ချၢန့ၣ် ပတတဲလၢပှၤအ့ကၠူၣ်န့ၣ် နသူဘၣ်တၢ်ဆၢကတီၢ်ဒီး ပှၤတဲအီၤပှၤဂ့ၢ်ဆူၣ် ယံာ်ယံာ်လၢနတဲပှၤဂၤခံလီၤ. နသူတၢ်ဆၢကတီၢ်ဒီးပှၤဂၤအါလဲၣ်န့ၣ် နကလီၤဂာ်ပှၤဒီးန့ၣ် နသူတၢ်ဆၢကတီၢ်ပှၤလၢအပံဒံယံာ်ယံာ်န့ၣ် နပံဒံပှၤဂၤခံလီၤ. ထုးထီၣ်တမုာ်ယဲ ထုးထီၣ်တမုာ်ယဲဘၣ် မ့ၢ်ဧါ. အဃိန့ၣ် တၢ်ဘၣ်ကူလီၤသးယဲန့ၣ် အဃိန့ၣ် ကစၢ်ယွၤန့ၣ်သူတၢ်တမံၤဃီလီၤ. ကစၢ်ယွၤသူဝဲဒၣ် အကလုၢ်ကထါလၢသ့ဃၢၤနၤ တကးဒံးဘၣ်န့ၣ်န့ၣ် ကစၢ်ယွၤသူဝဲဒၣ်တၢ်ဝဲအံၤလီၤ တၢ်ရ့လိာ်သးဝဲအံၤ လၢနတၢ်အိၣ်မူကဆီတလဲနီၤ. ပှၤတနီၤ နၢ်ပၢၢ်ဝဲ ကမၣ်ဆိကမိၣ်လၢအီၣ်တၢ်ခံတၢ်တၢ်ကဆီလဲဖျးလီၤ. အတမ့ၢ်ဒ်န့ၣ်ဘၣ်. ကစၢ်ယွၤ ပတဲသကိးလၢညါတဘျီလံ ထံတခွးန့ၣ်န့ၣ် နဟးပံလီၤတၢ်ကမှံၤလၢထံလၢထံတန့ၢ်ဘၣ်. ကျဲတဘိလီၤထံလၢအသီ ကဘၣ်ဟဲနုာ်လီၤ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  တုၤလၢထံအဒုတၢ်ကမှံၤကမှီမတၤဒူၣ်န့ၣ်န့ၣ် အဝဲဒၣ်ယွၤဖျိးလီၤအံၤလၢကၠီ. အဃိန့ၣ်လၢပသးပူၤန့ၣ်န့ၣ်လီၤ. ကစၢ်ယွၤလုၢ်ထါကဘၣ်ဟဲလူလီၤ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  ပကိးလၢ replacement နီၤ ဟဲလူလီၤဟဲအိၣ်လၢအလီၢ် ဟဲအိၣ်ပှဲၤပှဲၤလၢန့ၣ်န့ၣ် နပူၤပှဲၤဒီးကစၢ်ယွၤလုၢ်ထါ နပူၤ တၢ်အိၣ်မတၤလဲၣ်န့ၣ် နကိာ်ပူၤဟးထီၣ်အံၤန့ၣ်လီၤ. နကိာ်ပူၤဒီးနသးန့ၣ် အစဲးလိာ်သး, နသးအိၣ်ဒ်လဲၣ် နကိာ်ပူၤကတိၤထီၣ်ဒ်န့ၣ်. တၢ်တခါလၢနကတိၤဝဲအီၤဝဲအီၤလၢနမၤထွဲလီၤ. အဃိန့ၣ်လဲၤသးယါန့ၣ် တၢ်န့ၣ်တၢ်တထံၣ်လၢကစၢ်ယွၤသူဝဲဒၣ်လၢသ့ဃၢၤပှၤလၢကလုၢ်ကထါ. ဘျၢဒုခံမံၤတမံၤန့ၣ်လၢပတဲတနံၤညါအံၤန့ၣ် ခီပညီပတၢ်သူတၢ်ဆၢထီၣ်ဒီးကစၢ်ယွၤ, သူတၢ်ဆၢထီၣ်ဒီးကစၢ်ယွၤဒ်အါအီၤဒီး တၢ်ဘၣ်ကူဘၣ်ဂာ် ပကတဲယါန့ၣ် ကစၢ်ယွၤတၢ်ဘၣ်ကူဘၣ်ဂာ် ကစၢ်ယွၤ nature မတၤန့ၣ်ဘၣ်ကူဘၣ်ဂာ်ဒီးပှၤ, ဒီးကစၢ်ယွၤ nature ဒ်လဲၣ်န့ၣ် ပကလီၤဂာ်ဒိၣ်ထီၣ်ဒ်သိး တနံၤဘၣ်တနံၤ, ကစၢ်ယွၤအဲၣ်ဒိးဆီတလဲဝဲဒၣ်နးနးယၤယၤ, အဲၣ်ဒိးမၢပဒိၣ်တုာ်ခိၣ်ပှဲၤထီၣ် တနံၤဘၣ်တနံၤ, ပကတဲဒ်လဲၣ်, အိၣ်မူလၢတၢ်ယီၣ်ပာ်ကဲ တၢ်ပျံၤယွၤ တၢ်ဒိကနၣ်ကစၢ်ယွၤအါထီၣ် တနံၤဘၣ်တနံၤ, နာ်က့ဟီဒုန့ၣ် ကျဲတဘိလၢကစၢ်ယွၤသူဝဲစ့ၢ်ကီးန့ၣ်လၢ ကစၢ်ယွၤအဲၣ်ဒိးမၤစၢၤဝဲလံ, နာ်က့လၢဝဲပဘၣ်မၤသကိးတၢ်ဒီး မၤသကိးတၢ်ဒီး ပသနၢၣ်လၢပမၤသ့ဒူၣ်အံၤန့ၣ် ပဘၣ်မၤ ပဘၣ်ဟဲရ့လိာ်သးဒီး ဆၢတဲာ်သးလၢဟဲသူတၢ်ဆၢထီၣ်ဒီး တုၤလၢနသူတၢ်ဆၢထီၣ်ဒီးကစၢ်ယွၤ ယဲယနာ်ညါထဲထဲအံၤနီၤ, နသူၣ်ထီၣ်ဆၢထီၣ်ကစၢ်ယွၤကိးနံၤဒဲး ကိးနံၤဒဲး ကိးနံၤဒဲးနီၤ, အိၣ်နကဲထီၣ်ဃီခီလၢ နနၢမီၤနၢသံတမုာ်လၢၤ, ဘၣ်မနုၤဃိလီၤ, ခီဖျိလၢကစၢ်ယွၤအ nature ဝဲန့ၣ်န့ၣ် ကစၢ်ယွၤစိကမီၤ တၢ်နလဲၤ နအိၣ်လၢကစၢ်ယွၤမဲာ်ညါနီၤ, ကိးနံၤဒဲးဖဲနသူၣ်ထီၣ်ဆၢထီၣ်ဒီးကစၢ်ယွၤန့ၣ်, နတထံၣ်အီၤလၢနမဲာ်ချံဘၣ်န့ၣ် နသ့ၣ်ညါနအိၣ်လၢကစၢ်ယွၤမဲာ်ညါ, ပတဲဒၣ်နအိၣ်လၢကစၢ်ယွၤ presence အမဲာ်ညါ, လၢကစၢ်ယွၤဘၣ်ကူဘၣ်ဂာ်နၤ, အဝဲဒၣ်စိကမီၤ နာ်က့န့ၣ်န့ၣ် ပကတဲလဲၣ်မၤတၢ်လၢနတၢ်အိၣ်မူပူၤနီၤ, ပလဲၤကဲထီၣ်ခီလၢဟ့ၣ် အဝဲဒၣ် ကတိၤတၢ်ယဲအံၤတမုာ်လၢၤဘၣ်, ကဲထီၣ်ခီလၢ ဝ့ၢ်သးဟ့တၢ်ကတိၤယဲအံၤလံ, တူၢ်ဘၣ်တမုာ်လၢၤဘၣ်, ကဲထီၣ်ခီ အ့ၣ် ဝဲယကအဲၣ်ယမါလီၤ, အတဲဒီးပိာ်မုၣ်ဂၤတမုာ်လၢၤဘၣ်, အ့ၣ် ကဲထီၣ်ခီ ယကခုထီၣ်အံၤလီၤ, ယကမၤယတၢ်တီတီလိၤလိၤလီၤ, ယတလံၣ်အီၣ်လီအီၣ်ဆၣ်လၢၤဘၣ် ကလဲၤဘၣ်မၤစၢၤအါထီၣ်တၢ်စဲးဖိဝဲ, ဆိကမိၣ်တၢ်လၢကစၢ်ဂီၢ်အါတလၢလံ, မၤစၢၤဘၣ်ဖိၣ်ဃဲမုၣ်ကမဲဖိယာ်ဖိ, ဘၣ်ပာ်လီၤဆီ က့ အမျးကယၤတနီၤလၢတၢ်သ့ၣ်တဖၣ်အံၤအဂီၢ်, ဘၣ်မနုၤဃိတၢ်ကဲထီၣ်သးဒ်လဲၣ်, တၢ်ထူၣ်ဖျဲးအိၣ်ဖဲန့ၣ်နီၤ, ဖဲနအိၣ်လၢကစၢ်ယွၤမဲာ်ညါ နသူၣ်ထီၣ်ဆၢထီၣ်ဒီးကစၢ်ယွၤန့ၣ်, နကန့ၢ်ဝဲဒၣ်တၢ်ဂံၢ်တၢ်ဘါလၢအသီ နလိၣ်ဘၣ်တၢ်ဂံၢ်တၢ်ဘါလၢအသီကိးနံၤဒဲးလီၤ, လၢနလဲၤခီဖျိဝဲဒၣ် နတၢ်အိၣ်မူတနံၤတနံၤလၢဟီၣ်ခိၣ်ချၢကန့ၢ်အဂီၢ်န့ၣ်, တၢ်ဂံၢ်တၢ်ဘါ အခီၣ်ထံးခီၣ်ဘိဒ်မ့ၢ်ကစၢ်ယွၤ နဘၣ်လဲၤဃ့ၢ်အီၤဆူ ကစၢ်ယွၤအအိၣ်လီၤ. တကးဒံးဘၣ်န့ၣ် ကစၢ်ယွၤတၢ်ထူၣ်ဖျဲးအိၣ်ဖဲန့ၣ်, တကးဒံးဘၣ်န့ၣ်န့ၣ် ကစၢ်ယွၤအ nature ကဘၣ်ကူဘၣ်ဂာ်နၤအါထီၣ်အဃိန့ၣ် နကစးထီၣ်လီၤဂာ်ဒိၣ်ထီၣ်ဒ်သိးကစၢ်ယ့ၣ်ၡူးခရံာ်, နထံၣ်လၢ အရ့ဒိၣ်ထဲထဲလဲၣ်လၢ ထဲလီၤနဟဲသူၣ်ထီၣ်ဆၢထီၣ်ဒီးကစၢ်ယွၤန့ၣ်, လၢအမဲာ်ခံဂၤ ပကတဲသကိးလၢပကဟဲသူၣ်ထီၣ်ဆၢထီၣ်ဒီးကစၢ်ယွၤန့ၣ် ပဘၣ်မၤယဲလဲၣ်, အညီဒိၣ်န့ၢ်ဒံးနဆိကမိၣ်ဒံး, ပကဟဲတဲ ခဲခဲအံၤန့ၣ် ယကဖးလံာ်စီဆှံတတီၤ, ဖဲဖံလံးပံးခိၣ် 2 ဆၢဖိ 12 တုၤလၢ 13, လံာ်စီဆှံတတီၤန့ၣ် တဲဒၣ်အံၤ, တဲဝဲဒၣ် ယွၤသးစီဆှံကမၤစၢၤပှၤ ဒ်သိးလၢ ပသးလၢဒ်သိးပလီၢ်ကီ ပကဆၢတဲာ်ဒၣ်ဒ်သိးပမၤဝဲဒၣ် အန့ၣ်န့ၣ် တၢ်လၢကစၢ်ယွၤအဲၣ်ဒိးအခါန့ၣ်န့ၣ် ပမၤကန့ၢ်အဂီၢ်န့ၣ်န့ၣ် ယွၤသးစီဆှံကမၤစၢၤနီၢ်ဆိပှၤဒံး ကမၤတၢ်လၢပပူၤ ကမၤတၢ်လၢပသးပူၤ, အဝဲဒၣ်ယကဖးပၠးနီၤ ဖဲဖံလံးပံးခိၣ် 2 ဆၢဖိ 12 တုၤလၢ 13 လၢတၢ်န့ၣ်အဃိ တံၤသကိးသးဘိသ့ၣ်ဧၢ, ဖဲယအိၣ်ဒီးသုအဆၢကတီၢ် သုဒိကနၣ်ယၤထီဘိအသိးန့ၣ် ခဲကနံၣ်အံၤ ဖဲယအိၣ်ယံၤဒီးသုအဆၢကတီၢ်န့ၣ် အကါဒိၣ်တက့ၢ်လၢသုဒိကနၣ်ယၤန့ၣ်လီၤ. ဖဲအံၤန့ၣ် သရၣ်ပီလူးကွဲးန့ၢ်ဝဲဒၣ်ပှၤဖံလံးပံး လၢသးလီၢ်ခံဂ့ၤ သးမဲာ်ညါဂ့ၤ, သုကဘၣ်ဒိကနၣ် အိၣ်မူ တမ့ၢ်မဲာ်ညါတမျိုး လီၢ်ခံတမျိုးယါန့ၣ်ဘၣ်မ့ၢ်နီၤ. ဘျီဒ်န့ၣ် ဂုာ်ကျဲးစၢးမၤတၢ်လၢတၢ်ပျံၤတၢ်ဖုးဒီးတၢ်ကနိးကစုအပူၤ လၢတၢ်မၤလၢထီၣ်ပှဲၤထီၣ်သုတၢ်အုၣ်က့ၤခီၣ်က့ၤအဂီၢ်န့ၣ်တက့ၢ်. အဂ့ၢ်ဒ်အံၤ, အဂ့ၢ်ဒ်အံၤမတၤလဲၣ်, ကစၢ်ယွၤမၤတၢ်လၢသုပူၤထီဘိ, ဒ်သိးသုကသးအိၣ်ဒီး ဒိကနၣ်မၤထွဲအတၢ်တိာ်ပာ်ကသ့အဂီၢ်လီၤ. ကနၣ်တဘျီလီၤနီၤ, ဖဲဆၢဖိ 13 န့ၣ် အဂ့ၢ်ဒ်အံၤ, ကစၢ်ယွၤမၤတၢ်လၢသုပူၤ တဲဝဲဒၣ်, ထီဘိဒ်သိးသုသးကအိၣ်မတၤလဲၣ်, ဒိကနၣ်မၤထွဲတၢ်တိာ်ပာ်ကသ့အဂီၢ်, ဒ်သိးပဒိကနၣ်မၤထွဲကစၢ်ယွၤတၢ်တိာ်ပာ်ကသ့အဂီၢ်န့ၣ်န့ၣ် ကစၢ်ယွၤကဘၣ်မၤဒံးတၢ်လၢပပူၤနီၢ်ဆိဒံး, ကစၢ်ယွၤန့ၣ်ကမၤတၢ်လၢပပူၤလီၤ. နဝဲဟီဒုးပသနၢၣ်န့ၣ်မတၤလဲၣ်, ပဘၣ်မၤသကိးဒီးကစၢ်ယွၤ, မၤသကိးဒီးကစၢ်ယွၤမတၤလီၤ, ဟဲသူၣ်ထီၣ်ဆၢထီၣ်ဒီးကစၢ်ယွၤန့ၣ်, နဆၢတဲာ်သးလၢသူၣ်ထီၣ်ဆၢထီၣ်ဒီးကစၢ်ယွၤ ဒီးအဂၤဒိၣ်လိၣ်ကိၢ်လၢၤဘၣ်, ကစၢ်ယွၤကမၤတၢ်လၢနပူၤ, ကစၢ်ယွၤကဆီတလဲနၤ, ကစၢ်ယွၤကမၤတၢ်လၢနပူၤလၢနကဒိကနၣ်မၤထွဲအတၢ်တိာ်ပာ်သ့, အခီပညီန့ၣ်ကန့ၣ်နီၤ. အိၣ်ဒံးမတၤလဲၣ်နီၤ, ကွၢ်ဒီးကွၢ်. အဃိန့ၣ် ကိးနံၤဒဲးဖဲနဂဲၤထၢၣ်န့ၣ်န့ၣ် တၢ်လၢတၢ် တနံၤန့ၣ် နဂဲၤထီၣ်ဂီၤခီန့ၣ်နီၤ အမ့ၢ်စးထီၣ်သးလၢ နသးအ့ၣ်စူၣ်အ့ၣ်န့ၢ်သးတခွဲးတၢ်တခွဲးတဆဲးထီၣ်ယါန့ၣ်လၢန့ၣ် အခီၣ်ထံးမံးနံး 10 မ့ၢ်စးထီၣ်သးလၢသူတဘၣ်သးတဘၣ်လၢန့ၣ် ဒီတနံၤန့ၣ် နမုၢ်နံၤနံၤန့ၣ်လဲၤယါန့ၣ်လီၤ. တၢ်အလဲၤကမၣ်လၢအခီၣ်ထံးလံ နစးထီၣ်သးကလဲၣ်. အဃိန့ၣ် အရ့ဒိၣ်လၢဂီၤခီန့ၣ် နစးထီၣ်မုၢ်နံၤယါလဲၣ်. အဃိန့ၣ် ပာ်အီၤလၢတၢ်ဆိကတၢၢ် လၢမတၤလဲၣ်, သူဝဲဒၣ်တၢ်ဆၢကတီၢ်ဒီးကစၢ်ယွၤ စးထီၣ်ဆိလီၤလၢ တလိၣ်စးထီၣ်လၢဒိၣ်ဒိၣ်ဘၣ်နီၤ, စးထီၣ်ဆိလီၤလၢဆံးဆံးဖိလီၤ. ကစၢ်ယ့ၣ်ၡူးခရံာ်န့ၣ် စးထီၣ်လၢတၢ်ဆံးဆံးဖိလီၤ. ဃုထၢထီၣ်ပှၤတၢ်မၢဖိန့ၣ် 12 ဂၤ, ဒီးဆှၢဝဲ လဲၤစိာ်သးဃုကစီၣ်, ဒီးခဲအံၤန့ၣ် ဒိၣ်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 တလၢ်သးလၢဟီၣ်ခိၣ်ဒီဖျၢၣ်မ့ၢ်ယါနီၤ. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါယဲအံၤ, ပှၤတနီၤန့ၣ် နၢ်ဟူတၢ်ကစီၣ်တနံၤညါလၢကဲသးကမၤလီၤ. တနီၤစးထီၣ်ဘျီဃီလၢ တဘျီန့ၣ် 3 နၣ်ရံၣ်တီၢ်ပူၤ, တနံၤန့ၣ် 3 နၣ်ရံၣ် 3 နၣ်ရံၣ်လၢခံကနံၤအါအါလၢဝ့ၢ်လီၤဘှံးလၢ မၤတကဲလၢၤလၢခံလၢ လၢခံတနံၤတမၤဒီးဝဲလၢၤဒီး လၢခံနံၤဟဲက့ၤမၤဒီးဝဲဒီး ယအဲၣ်ဒိးတဲန့ၣ်ကဲကဲအီၤ အနၣ်ရံၣ်ခါန့ၣ်တလိၣ်ဘၣ်, မၤလၢအနၣ်ရံၣ်, အနၣ်ရံၣ်တလိၣ်ဒံးဘၣ်, မၤဆိလီၤလီၤ အမံးနံး 10 ဧါ, 15 မံးနံးဧါ, နာ်က့ဒီးနမၤအီၤန့ၣ် မၤအီၤထီဘိတဘိယူၢ်ဃီ, မၤအီၤစှၤကတၢၢ်အသီ 30, ဘၣ်မနုၤဃိလဲၣ် ယကတဲနၤကဲ, ဘၣ်မနုၤဃိရ့ဒိၣ်လဲၣ်နီၤ, အလီၤဒ်သိးတၢ်လၢနမိၢ်ပှၢ်န့ၣ်န့ၣ် အမၤနီၣ်ဃာ်တၢ်နီၤ, ယဟ့ၣ်နၤဒိနမ့ၢ်အီၣ်ညီနုၢ်တၢ်လၢမုၢ်နၤခီ ဖဲမုၢ်နၤခီ 9 နၣ်ရံၣ်န့ၣ်, နအီၣ်ညီနုၢ်ဝဲတၢ်ဖဲန့ၣ် 9 နၣ်ရံၣ်န့ၣ် ကိးနၤဒဲး ကိးနၤဒဲး ကိးနၤဒဲးန့ၣ်နီၤ, နမၤမ့ၢ်ယံာ်ထီၣ်ယံာ်ထီၣ်လၢဒ်န့ၣ် နမိၢ်ပှၢ်န့ၣ် အကစးထီၣ်တိၢ်နီၣ်ဃာ်ဝဲ, တုၤလၢနမိၢ်ပှၢ်တိၢ်နီၣ်ဝဲလံဘျီဒုန့ၣ် လၢခံလၢ 9 နၣ်ရံၣ်မ့ၢ်ဘၣ်န့ၣ်န့ၣ် နမိၢ်ပှၢ်တဲနၤလီၤ နနီၢ်ခိ န body, နမိၢ်ပှၢ်န့ၣ် တဲနၤလီၤ ဟ့ 9 နၣ်ရံၣ်ဘၣ်လံ နဘၣ်လဲၤအီၣ်တၢ်လီၤ နကဖုကိးထီၣ်လံ, ဘၣ်မနုၤဃိလဲၣ် အမၤနီၣ်ဃာ်ဝဲမး နမၤညီနုၢ်အီၤယန့ၣ်, အဃိန့ၣ် 9 နၣ်ရံၣ်မ့ၢ်ဘၣ်န့ၣ်န့ၣ် နတအီၣ်တၢ်နအိၣ်တကဲလၢၤဘၣ်, နမိၢ်ပှၢ်မၤနီၣ်ဃာ်ဝဲလံ, အဃိန့ၣ်တမံၤဃီလီၤ, ကစၢ်ယွၤကလုၢ်ကထါန့ၣ်န့ၣ် နသူတၢ်ဆၢကတီၢ်ဒီးကစၢ်ယွၤန့ၣ် နမၤညီနုၢ်ဆိဝဲန့ၣ်, တလိၣ်စးထီၣ်ဆိလၢ 1 နၣ်ရံၣ် 2 နၣ်ရံၣ် 5 နၣ်ရံၣ်ယၤန့ၣ်ဘၣ်, 15 မံးနံးဒၣ်လဲာ်, နယီဒ်န့ၣ် မၤအီၤကိးဂီၤဒဲး, မ့ၢ်ဘၣ်ပှၤတနီၤတၢ်ဆၢကတီၢ်လၢဟါလီၤခီတပၤ မုၢ်ထူၣ်ဧါ, ညီနုၢ်နယီဒ်ယဟ့ၣ်ဂံၢ်ဘါဒိၣ်လၢဂီၤခီမး နယီပှၤတနီၤ ယနၢ်ပၢၢ် အိၣ်ဒီးဖိဆံးလံၤဆံး မတၤတၢ်ဆၢကတီၢ်ကလီၤဆီတနီၤ မၤတၢ်လၢမုၢ်နၤခီ ဟဲက့ၤမံမုၢ်ဆါခီလၢဂဲၤဆၢထၢၣ်, အဃိန့ၣ် နယီတမံၤမ့ၢ်ဂ့ၤ ပာ်ပနီၣ်တၢ်ဆၢကတီၢ်ဝဲန့ၣ် လဲၤတၢ်လီၢ်လၢပှၤတအိၣ်နီတဂၤဘၣ်, အိၣ်လီၤနၤဒီးကစၢ်ယွၤ, တၢ်တသီၣ်တသဲနီတမံၤဘၣ်. လၢန့ၣ် ယဟ့ၣ်စးထီၣ်ဆိဖဲ 15 မံးနံးန့ၣ်, 15 မံးနံးန့ၣ် တၢ်ဘှ့ၣ်ဘှီၣ် တၢ်မ့ၢ်တသီၣ်တသဲနီတမံၤလၢၤဘၣ်လၢန့ၣ် စးထီၣ်ဖဲန့ၣ်လီၤ နကနၢ်ဟူဝဲဒၣ် တၢ်ကလုၢ်ဟဲလၢကစၢ်ယွၤ တၢ်ကလုၢ်ခဲလၢာ်န့ၣ်အိၣ်ဒီးကစၢ်နီၤ. ပှၤတနီၤတၢ်သးတနၢ်ဟူကစၢ်ယွၤကလုၢ်ဘၣ်န့ၣ် မုၣ်ကီၤလံၢ်ကလုၢ်အီၤဒီးနၢ်ဟူလဲၤကိး, လဲၤလၢန့ၣ်မး, မဟါန့ၣ်နတိၢ်နီၣ်ဘၣ်ဒၣ်, ပှၤဂၤန့ၣ်တဲနဂ့ၢ်, တၢ်ကလုာ်ကလုာ်ကလုာ်ဒုးသ့ၣ်နီၣ်နၤ, တၢ်လၢအပူၤကွံာ် နမၤတန့ၢ်ဘၣ်, နတဘျါဘၣ်, နလီၤနကမၣ်တန့ၢ်ဘၣ်, ပှၤတအဲၣ်နၤဘၣ်, နနၢ်ဟူလဲၤကိးလီၤတၢ်ကလုာ်, နလၢကစၢ်ယွၤကလုၢ်န့ၣ်န့ၣ် နကဘၣ်နၢ်ဟူ, နနၢ်ဟူတၢ်န့ၣ်မ့ၢ်သ့န့ၣ် ကစၢ်ယွၤကလုၢ်န့ၣ်န့ၣ် နကဘၣ်နၢ်ဟူ. အဃိန့ၣ် နနၢ်ဟူကသ့အဂီၢ်န့ၣ် နဘၣ်ပံာ်ကတၢ်ကလုၢ်ခဲလၢာ်ခဲဆ့လီၤ. တၢ်ကလုၢ်လၢအဂၤသ့ၣ်တဖၣ်န့ၣ် အဃိန့ၣ် နဘၣ်လဲၤအိၣ်လၢတၢ်လီၢ်လၢအဘှ့ၣ်ဘှီၣ်, ပှၤတၢ်တသီၣ်တသဲဘၣ်, အိၣ်လီၤနၤတဂၤ ဒီးကစၢ်ယွၤလီၤ. ဘျီန့ၣ် နကအိးထီၣ်ဘၣ်ဖုးတၢ်သးဝံၣ်ကဖီကဖီသ့က့ၤ တၢ်သးဝံၣ်ခွါယွၤ မ့တမ့ၢ်ဘၣ် piano ပှၤဒ့ piano, လံာ်သးဝံၣ်ဖးဒိၣ်ပှၤဒ့ piano, နကွၢ်ထီၣ်မ့ၢ်တၢ်ဒ့မ့ၢ်အိၣ်နီတမံၤ နကွၢ်ထီၣ်တၢ်အၢၣ်ဧါ, နကွၢ်ထံကျိဧါ တၢ်ဘၣ်တ့ဧါလၢဒၢးမဲာ်ညါ တခါခါ, လၢတၢ်ဘှ့ၣ်ထီၣ်ဘှီၣ်နအိၣ် သူၣ်တၢ်ဆၢထီၣ်ယၤန့ၣ်, မ့တမ့ၢ်ဒ်န့ၣ် နဖးကလုၢ်ကထါ, နဖးကလုၢ်ကထါ တၢ်လၢနမၤလိတနံၤတနံၤ တၢ်လၢကစၢ်ယွၤတဲဝဲဒီး ဖဲနဖးကလုၢ်ကထါန့ၣ် ပာ်သူၣ်ပာ်သးယကဲအံၤနီၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤ လံာ်စီဆှံန့ၣ် အဝဲဒၣ်ကကွဲးကကွဲးလၢဒုးကတဲဒၣ်ဘၣ်ဆၣ်ဒီး လၢတၢ်န့ၣ်အဃိ ပာ်သူၣ်ပာ်သးဒ်န့ၣ်, လၢတၢ်န့ၣ်အဃိ နမ့ၢ်မၤကကါအံၤန့ၣ် လၢတၢ်န့ၣ်အဃိ တၢ်ကဲထီၣ်သးကကါအံၤလီၤ. ဘၣ်ဆၣ်ဒီး မ့မ့ၢ်ဒ်န့ၣ်ဒီး နမ့ၢ်ပာ်သူၣ်ပာ်သးတၢ်ထံၣ်ထံၣ်န့ၣ်ဘျီန့ၣ် တၢ်ကျိၤလၢကလူၤပိာ်ထွဲထီၣ်တခါန့ၣ်န့ၣ် မတၤလဲၣ်. အါတက့ၢ်ကစၢ်ယွၤကတိၤတၢ်ဖဲန့ၣ်. အဃိန့ၣ် ကဲဂ့ၤလံ ခဲအံၤန့ၣ် ပမၤကွၢ်ကိးနံၤဒဲး ကဲပမံးနံး 10 ဧါ 15 မံးနံးဧါ, တလိၣ်လၢဘၣ်ယံာ်ဘၣ်, နာ်က့န့ၣ် နမၤကွၢ်ကွၢ် တဘၣ်ပတုာ်ဘၣ်အသီ 30, တုၤလၢနမၤအသီ 30 ပှဲၤထီၣ်လံဘျီဒုန့ၣ် နမိၢ်ပှၢ်န့ၣ် ကစးထီၣ်တိၢ်နီၣ်ဃာ်ဝဲလီၤ. န body နနီၢ်ခိဝဲန့ၣ် အဝဲကမၤနီၣ်ဃာ်ဝဲလံဧ့ ဆၢကတီၢ်ဘၣ်လံ နၣ်ရံၣ်ဝဲအံၤ နဘၣ်လဲၤလီၤ. အလီၢ်သိး နအီၣ်ညီနုၢ်တၢ်လၢမုၢ်နၤခီန့ၣ် ဆၢကတီၢ်ဘၣ်လၢဒုး နမၤညီနုၢ်ယံာ်ယံာ်ယံာ်လၢဒုး နမ့ၢ်တအီၣ်နအိၣ်တသ့ဘၣ် နမိၢ်ပှၢ်မၤနီၣ်ဃာ်လံတဲနၤလံ နကဖုကိးလီၤလံ နကဘၣ်လဲၤအီၣ်လီၤ. တမံၤဃီလီၤကစၢ်ယွၤကလုၢ်ကထါန့ၣ်န့ၣ် တၢ်သူၣ်ထီၣ်ဆၢထီၣ်ဒီးကစၢ်ယွၤန့ၣ် ခီလၢနမၤညီနုၢ် န discipline နမၤညီနုၢ်ဝဲဒၣ် နသးယကန့ၣ်လၢဒုးန့ၣ် အကဲသိးနမ့ၢ်တမၤလၢဒုးတန့ၢ်လၢၤဘၣ်. နမိၢ်ပှၢ်န body နနီၢ်ခိဝဲ အမၤနီၣ်ဃာ်ဝဲလံ နၣ်ရံၣ်ဝဲန့ၣ် နကဘၣ်လဲၤလီၤ, လဲၤသူၣ်ထီၣ်ဆၢထီၣ်ဒီးကစၢ်ယွၤ. တုၤလၢနသူၣ်ထီၣ်ဆၢကတီၢ်ဒီးကစၢ်ယွၤယံာ်ထီၣ်ယံာ်ထီၣ်လၢန့ၣ် တၢ်ဆၢကတီၢ်စးလၢ 15 မံးနံးဘျီဒုးန့ၣ် အကယံာ်ထီၣ်ယံာ်ထီၣ်ယံာ်ထီၣ်လီၤန့ၣ်ခါလၢဒုး အကလဲၤယံာ်ထီၣ် မံးနံး 30 တနၣ်ရံၣ် အကလဲၤတဆီတဆီလီၤ. အဲၣ်ဒိး ယအဲၣ်ဒိးဟ့ၣ်ဂံၢ်ဘါပှၤလၢစးထီၣ်သီသီန့ၣ် ကန့ၣ် အဃိန့ၣ်န့ၣ် အဂၤတခါယအဲၣ်ဒိးဒုးသ့ ဒုးနၢ်ပၢၢ်နၤအဂၤဒီးတခါကကအံၤ, ဖဲနသူၣ်ထီၣ်ဆၢထီၣ်ဒီးကစၢ်ယွၤန့ၣ်န့ၣ် နတဘၣ်ဆိကမိၣ်လၢအီ ခီဖျိလၢယသူၣ်ထီၣ်ဆၢထီၣ်ဒီးကစၢ်ယွၤအဃိန့ၣ် ကစၢ်ယွၤအဲၣ်ယၤအါဒိၣ်ထီၣ်, တမ့ၢ်ဘၣ်. ကစၢ်ယွၤတၢ်အဲၣ်နၤန့ၣ် တဆီတလဲဘၣ်. နသူၣ်ထီၣ်ဆၢထီၣ်ဒီးကစၢ်ယွၤမ့ၢ်ဂ့ၤ, နတသူၣ်ထီၣ်ဆၢထီၣ်ဒီးကစၢ်ယွၤမ့ၢ်ဂ့ၤန့ၣ် ကစၢ်ယွၤတၢ်အဲၣ်နၤ တဆီတလဲဘၣ်. ကစၢ်ယွၤအဲၣ်နၤတလီၢ်လီၤလီၤ. ကစၢ်ယွၤအဲၣ်နၤတဒိၣ်ထီၣ်ဘၣ်, ကစၢ်ယွၤအဲၣ်နၤတစှၤလီၤဘၣ်. ကစၢ်ယွၤန့ၣ် အအဲၣ်နၤတလီၢ်လီၤလီၤ. အဲၣ်တ့ၢ်နၤဒ်လဲၣ် အဲၣ်နၤဒ်န့ၣ်လီၤ. အတၢ်အဲၣ်နၤတဆီတလဲဘၣ်. တၢ်တၢတခါလၢ တၢ်လၢအဂၤတခါလၢနကဘၣ်နၢ်ပၢၢ်. အဃိန့ၣ်န့ၣ် ကစၢ်ယွၤအဲၣ်နၤတဒိၣ်ထီၣ်ဘၣ်, ကစၢ်ယွၤအဲၣ်နၤတစှၤလီၤဘၣ်, ကစၢ်ယွၤအဲၣ်နၤတလီၢ်လီၢ်လီၤ. ကစၢ်ယွၤအဲၣ်တ့ၢ်နၤဒ်လဲၣ် အဲၣ်နၤဒ်လဲၣ်. ဘၣ်ဆၣ်ဒီး ပှၤလၢသူၣ်ထီၣ်ဆၢထီၣ်ဒီးကစၢ်ယွၤဒုးဒိးန့ၢ်ဘၣ်ဝဲဒၣ်တၢ်ဂံၢ်တၢ်ဘါ, ဒိးန့ၢ်ဘၣ်တၢ်ဘျုးတၢ်ဖှိၣ် reward ဒိးန့ၢ်ဘၣ်ဒၣ်တၢ်သ့ၣ်တဖၣ်လၢကစၢ်ယွၤအိၣ်အါဒိၣ်ဝဲ, တၢ်ဟဲဃ့ၢ်ဃီၤဆူကစၢ်ယွၤအအိၣ်ဒီး, ခီပညီပှၤလၢသူၣ်ထီၣ်ဆၢထီၣ်ဒီးကစၢ်ယွၤဒိၣ်ဒီးအသၣ်ဒိးဝဲန့ၣ်, မ့ၢ်ယၤ. အဃိန့ၣ် ဃုတၢ်လီၢ်လၢယအဲၣ်ဒိးတဲယဲ ဃုတၢ်လီၢ်လၢအဘၣ်ယဲ, တၢ်လီၢ်လၢအဘှ့ၣ်ဘှီး ပှၤတအိၣ်နီတဂၤဘၣ်, နဲတၢ်လီၢ်တီၤန့ၣ် အကဘၣ်ဘၣ်ယဲ. နတူၢ်ဘၣ်လၢအါ တၢ်လီၢ်တီၤအံၤဒုး ကမ့ၢ်တၢ်တတီၤလီၤ. ကကဲဘၣ်ဖုး လီၢ်ဆ့ၣ်နီၤလၢဒၢးမဲာ်ညါ, လီၢ်ဆ့ၣ်နီၤလၢဆ့ၣ်နီၤမုာ်မုာ်တဖျၢၣ်ဧါ, မ့ၢ်လၢခါပူၤတဖျၢၣ်ဖျၢၣ်ဧါ, မ့ၢ်ဘၣ်လၢ basement လၢတၢ်ဖီလာ်ဧါ, မ့တမ့ၢ်ဟီဒုးကမ့ၢ်ဘၣ်ဖုးလၢဂီၤခီဂီၤဂီၤလဲၤဟး, ဟးထီၣ်လၢဒၢးချၢလၢလဲၤလၢ လဲၤတလၢဝံၤဒဲတကဲးဖိ, လၢထံကျိနံၤဧါ, လၢသ့ၣ်ခီၣ်ထံးဧါ, တၢ်လီၢ်တတီၤလၢနတူၢ်ဘၣ်လီၤလၢအဘၣ်, တၢ်လီၢ်တတီၤလၢအဘၣ်လီၤ. တခီခီ ဘၣ်သ့ၣ်နကမၤထီၣ်လၢဖးထံတခွး, ပာ်လီၤဖဲ အန့ၣ်န့ၣ် စပွဲခိၣ်န့ၣ် လၢန့ၣ် okay နီၤ, ကွၢ်ကစၢ်ယွၤကလုၢ်ကထါ လၢတၢ်ဘှ့ၣ်တၢ်ဘှီးအပူၤ ကတိၤတၢ်ဒီး တၢ်လၢဘၣ်ပာ်ဖျါနသးလဲၣ် ကတိၤတၢ်ဒီးကစၢ်ယွၤအံၤန့ၣ်နီၤ. တၢ်လီၢ်တီၤန့ၣ် ကဘၣ်မ့ၢ်တၢ်လီၢ်လၢပှၤတအိၣ်နီတဂၤဘၣ်နီၤ, ကဲဒၣ်နၤဒီးကစၢ်ယွၤအဘၢၣ်စၢၤလီၤနီၤ. လၢညါယဆိကမိၣ်လၢ ရ့လိာ်သးဒီးကစၢ်ယွၤန့ၣ် ယတသ့ၣ်ညါက့ဘၣ်ဒီးနီၤ, ယဖးဘျီဘျီ ယကတိၤဘျီ ယဘၣ် လၢညါန့ၣ် လီၤယဘါထုကဖၣ်အါလၢပှၤဂၤဂ့ၢ်အကျိၤ နာ်က့လၢယကၢ်ဂ့ၢ်အကျိၤဒီး လီၤယတမၤအါလၢခံလီၤ. အီ တၢ်လၢတၢ်ရ့လိာ်သးဒီးကစၢ်ယွၤန့ၣ် အရ့နီၢ်ကီၢ်န့ၣ် ရ့ဒိၣ်ဆိလၢယၤဒီးကစၢ်ယွၤအဘၢၣ်စၢၤလီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ, ယၤဒီးကစၢ်ယွၤတၢ်ဂ့ၢ်တၢ်ပာ်ဖျါမတၤအိၣ်ယလဲၣ်နီၤ. နာ်က့အီၤဒီး လၢအကတၢၢ်ဒီးပိာ်ထွဲထီၣ်ခံလၢတၢ်ဘါထုကဖၣ်သ့မ့ၢ်နီၤ, ဘါထုကဖၣ်လၢ ကစၢ်ယွၤမၤတၢ်လၢနသးအိၣ်လၢနဘၣ်ဘါထုကဖၣ်လၢပှၤတဂၤန့ၣ်အဂီၢ်ဧါ, ခိၣ်နၢ်တဂၤန့ၣ်အဂီၢ်ဧါ, တၢ်သ့ၣ်တဖၣ်န့ၣ် ဖဲလံာ်မးသဲခိၣ် 6 ဆၢဖိ 6 နီၤ, လံာ်မးသဲခိၣ် 6 ဆၢဖိ 6 တ ကစၢ်ယ့ၣ်ၡူးခရံာ်တဲဝဲဒၣ်ကအံၤနီၤ. အီ ယတန့ၢ်ဒိလီၤပာ်လၢပှၤကညီကျိာ်ဘၣ်, နယတဲဒၣ်ဖဲနဘါထုကဖၣ်အခါန့ၣ်နီၤ, လဲၤလၢနခါပူၤလၢကးတံၢ်ဃာ်တြဲၤ လၢဘါထုကဖၣ်နီၤ, ပှၤတထံၣ်နၤနီတဂၤဘၣ်. နာ်က့ဟီဒ်န့ၣ် ပၢ်ကစၢ်ယွၤထံၣ်နၤဒီး ပၢ်ကစၢ်ယွၤက reward နၤ ကဟ့ၣ်က့ၤနၤတၢ်အဘူးအလဲနီၤ. အဃိန့ၣ် နဘၣ်လဲၤလၢတၢ်လီၢ်ဝဲန့ၣ် ပာ်ပနီၣ်ဝဲဒၣ်တၢ်ဆၢကတီၢ်, မၤအီၤထီဘိတဘိယူၢ်ဃီ, ဖးလံာ်စီဆှံဂ့ၤ, ဘါထုကဖၣ်, ဆ့ၣ်နီၤလၢတၢ်ဘှ့ၣ်တၢ်ဘှီၣ်, အိးထီၣ်ဝဲဒၣ်တၢ်ဒ့ကဖီကဖီမ့ၢ်ဂ့ၤဧါ, မ့ၢ်ဝဲသးဝံၣ်စံးထီၣ်ပတြၢၤကစၢ်ယွၤမ့ၢ်ဂ့ၤဧါနီၤ, သူတၢ်ဆၢကတီၢ်ဝဲန့ၣ်. အဃိန့ၣ် လၢလီၢ်ခံကတၢၢ်န့ၣ်န့ၣ် ယအဲၣ်ဒိးဖးထီၣ်ဖဲ စံးထီၣ်ပတြၢၤ ခိၣ် 46 ဆၢဖိ 10 နီၤ, အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. အိၣ်ဃိကလာ်, အိၣ်ဘှံးအိၣ်ဘှီၣ်, အိၣ်ဂၢၢ်ဂၢၢ်လၢကစၢ်ယွၤအမဲာ်ညါနီၤ. အဃိန့ၣ်န့ၣ် ဖဲသူတၢ်ဆၢထီၣ်ဒီးကစၢ်ယွၤအခါန့ၣ်န့ၣ်, အဘျုးဒ်န့ၣ်မတၤလဲၣ်, ဆိကမိၣ်ဝဲဒၣ်အကလုၢ်ကထါ, နအဲၣ်ဒိးနၢ်ဟူကစၢ်ယွၤကတိၤတၢ်မတၤလဲၣ်, နဖးဝဲဒၣ်အကလုၢ်ကထါ, နဖးကလုၢ်ကထါဒ်လဲၣ်, နကသ့ၣ်ညါကစၢ်ယွၤအတၢ်ပာ်သးအါထီၣ်, နကနၢ်ဟူကစၢ်ယွၤအဲၣ်ဒိးမၤဒ်လဲၣ်, အဲၣ်ဒိး အဝဲဒၣ် ယမ့ၢ်မၤဒ်ကစၢ်ယွၤကဘၣ်သးဒ်လဲၣ်, နကသ့ၣ်ညါဂ့ၤထီၣ်အါထီၣ်နီၤ. ဒီးဖဲတၢ်ဘါထုကဖၣ်န့ၣ် စးထီၣ်ဆိလၢ adoration မ့ၢ်ဝဲ or praise ခီပညီ ကတိၤဒိၣ်ဝဲဒၣ်ကစၢ်ယွၤ, စံးထီၣ်ပတြၢၤဝဲဒၣ်ကစၢ်ယွၤအမံၤနီၤ, ကစၢ်ယွၤလၢအဂ့ၤဝဲ တီဝဲလိၤဝဲ, ကစၢ်ယွၤလၢပှဲၤဒီးတၢ်သူၣ်ကညီၤသးကညီၤ သးထီၣ်တၢ်ကီ, ကစၢ်ယွၤလၢ gracious, gracious န့ၣ်ခီပညီ အိၣ်ဒီးတၢ်သူၣ်လဲၢ်သးလဲၢ်, အဲၣ်တၢ်ကွံတၢ် သူၣ်အိၣ်သးအိၣ်တၢ်, compassion အိၣ်ဒီးတၢ်သူၣ်အိၣ်သးအိၣ်တၢ်, ကစၢ်ယွၤလၢကူစါယါဘျါယၤ မ့ၢ်ဝဲဒၣ် အဝဲဒၣ်ပှၤကူစါယါဘျါကစၢ် မ့ၢ်ယၤနီၤ, တၢ်လီၤလးကစၢ်, သ့တၢ်လၢာ်ကစၢ်, တၢ်တီတၢ်လိၤကစၢ်, တၢ်စီတၢ်ဆှံကစၢ်, တၢ်ဘၣ်တ့ခဲလၢာ်ကစၢ်, စီၤပၤခဲလၢာ်အစီၤပၤ, တၢ်လၢတသ့ဒီးကစၢ်ယွၤဘၣ်တအိၣ်နီတမံၤဘၣ်, ကစၢ်ယွၤလၢအကတဲာ်ကတီၤစီၤနီၤခိၣ်လၢယဂီၢ်, နကတိၤထီၣ်ဆိကစၢ်ယွၤန့ၣ်, ပကိးလၢ adoration ဖဲတၢ်ဘါထုကဖၣ်န့ၣ်နီၤ. တုၤလၢနဘါထုကဖၣ် န adoration ဝံၤလံဘျီဒ်န့ၣ် ပဟဲဒီး confession, တၢ်လၢနအဲၣ်ဒိးအၢၣ်လီၤအီလီၤမ့ၢ်အိၣ်လၢတနံၤညါအံၤ, တၢ်လၢနတူၢ်ဘၣ်တမုာ်ဘၣ်မ့ၢ်ဂ့ၤ, နလဲၤတိၤကမၣ်ဘၣ်ဃုာ်ပှၤတဂၤန့ၣ် က့ၤနတူၢ်ဘၣ်တမုာ်လၢၤဘၣ်န့ၣ်ဒီး နပာ်ဖျါလၢကစၢ်ယွၤအိၣ်သ့လီၤ. အဝဲဒၣ်ကစၢ်ယွၤအဲၣ်ဝဲ, ကစၢ်ယွၤန့ၣ် တအဲၣ်ဝဲပာ်ခူသူၣ်ခူလံၤတၢ်ဘၣ်, ဟဲလၢအအိၣ်ဒ်သိးနမ့ၢ်တၢ်လၢနမ့ၢ်န့ၣ်, ဟဲလၢအိၣ်ဒုးသ့ၣ်ညါအီၤ, ဘျီဒ်န့ၣ် thanksgiving နီၤ စံးဘျုးအီၤ, ဂံၢ်ထီၣ်အံၤ အတၢ်မၤဂ့ၤလၢနတၢ်အိၣ်မူပူၤ တခါတခါ တဆီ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 , အနီၢ်ကီၢ်န့ၣ် လၢမုၢ်ဆါခီနဘၣ်တဲပၠးကဒီးနဖိနလံၤက့ၤ, တၢ်မၤဂ့ၤ ကစၢ်ယွၤတၢ်မၤဂ့ၤလၢနတၢ်အိၣ်မူပူၤ, thanksgiving ဝံၤလံ ဘျီဒ်န့ၣ်န့ၣ် supplication တၢ်လၢ နအဲၣ်ဒိးဃ့ထီၣ်မတၤ, မတၤလဲၣ်ဃ့ထီၣ်အီၤ ဒုးသ့ၣ်ညါအီၤ ခဲလၢာ်ခဲဆ့, တုၤလၢဝံၤလၢကၠီလံ ဘျီဒ်န့ၣ် ကွဲးလီၤ note တၢ်လၢနမၤလိလၢကစၢ်ယွၤအိၣ်တနံၤညါအံၤအိၣ်မတၤလဲၣ်, ကွဲးလီၤန့ၣ်, အဲၣ်ဒိးဟ့ၣ်ဟ့ၣ်ဘါနၤန့ၣ်နီၤ. အဃိန့ၣ် တနံၤညါအံၤတၢ်တဲနၢ်ပၢၢ်အါထီၣ်ဘၣ်ဃးဒီးတၢ်သူတၢ်ဆၢကတီၢ်ဒီးကစၢ်ယွၤလၢတၢ်လီၢ်လၢအဘှံးဘှီး, အဝဲဒၣ် တၢ်လီၢ်တတီၤလၢအဘှံးဘှီးအလီၢ်န့ၣ်န့ၣ်, ပတဲဘၣ်ပှဲၤပှဲၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.